နတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူ ဒီးယွၤ, တၢ်အရ့ဒိၣ်န့ၢ်စၢ်ယွၤတအိၣ်. ပှၤတနီၤလၢတၢ်လုၢ်အီၣ်သးသမူဂီၢ်, ဂုာ်ကျဲးစၢးကပၢၤယွၤခိၣ်တုၤခီၣ်, ဟၢအုၣ်ကီၢ်စှၤတဲထီၣ်ဝဲဒ်အံၤ, တၢ်အိၣ်မူဟီၣ်ခိၣ်ကီၢ်နၢ်ဒိၣ်လဲၣ်. တမ့ၢ်တုၤဘၣ်လၢကီၢ်ဒံအမဲရကၤ, တမ့ၢ်တုၤဘၣ်လၢကီၢ်မုၢ်အီစထြ့လယါ, တၢ်ကီခဲဒ်အံၤတမ့ၢ်ကအီၤ, ဆိကမိၣ်ခါထီၣ်ဆူထံဂုၤကီၢ်ဂၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်အရ့ဒိၣ်န့ၢ်စၢ်ယွၤတအိၣ်. တၢ်လီၢ်လၢတၢ်ကွၢ်ဆၢၣ်မဲာ်တအိၣ်အလီၢ်, တၢ်လီၢ်လၢတၢ်ကိၢ်တၢ်ဂီၤတအိၣ်အလီၢ်, တအိၣ်ဝဲနီတကူၣ်တံၢ်သကိး, တိၢ်နီၣ်ဟီၣ်ခိၣ်အံၤတမ့ၢ်တၢ်ညီ မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်အရ့ဒိၣ်န့ၢ်စၢ်ယွၤတအိၣ်. မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်အရ့ဒိၣ်န့ၢ်စၢ်ယွၤတအိၣ်. မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်အရ့ဒိၣ်န့ၢ်စၢ်ယွၤတအိၣ်. ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢမုၢ်တဟါညါအံၤန့ၣ်လီၤ. မ့ၢ်လၢကစၢ်အဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး တနွံညါအံၤမုၢ်လွံၢ်နံၤဟါ အဆၢကတီၢ်န့ၣ် ပန့ၢ်ဘၣ်ကဒီးတၢ်ဆၢကတီၢ် လၢပကမၤလိဘၣ်ကစၢ်ယွၤကလုၢ်ကထါလၢမုၢ်တဟါညါအံၤအဃိန့ၣ်လီၤ. အဒိၣ်ကတၢၢ်ပစံးဘျုးဘၣ်က့ၤ စ့ၢ်ကီးပသရၣ်ဒိ လၢတဟါညါအံၤခဲအံၤခီအံၤဒီးပှၤလၢကစၢ်ယွၤကလုၢ်ကထါ ဒီးပှၤလၢကမၤသကိးတၢ်လၢတဟါညါအံၤတဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီး ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢတဟါညါအံၤကမၤလိသကိးကစၢ်ယွၤကလုၢ်ကထါဒီးပဝဲသ့ၣ်တဖၣ် အိၣ်လၢတၢ်လီၢ်အါပူၤအါတီၤတဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်ဒီး ပဆၢဂ့ၤဆၢဝါလိာ်သကိးပသးလၢနံၤလၢအဂ့ၤ ဒီးဟါလၢအဂ့ၤတဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ခဲအံၤပကျဲၤလၢ ပတၢ်မၤလိကစၢ်ယွၤကလုၢ်ကထါ အဆိကတၢၢ်န့ၣ် ပကသးဝံၣ်စံးထီၣ်ပတြၢၤကစၢ်လၢထါသးဝံၣ်တယုၢ်န့ၣ်လီၤ. မ့ၢ်ဝံၤဒီးပကရူၢ်သကိးပမီထိၣ်, မ့ၢ်ဝံၤဒီးပကဃ့ဘါထုကဖၣ်ကွဲမုာ်ကစၢ် လၢပတၢ်မၤလိကစၢ်ယွၤကလုၢ်ကထါတကတီၢ်ညါအံၤမ့ၢ်ဝံၤမးဒီးပကလဲၤလၢ တၢ်ဟံးန့ၢ်က့ၤသးတၢ်ဂံၢ်တၢ်ဘါလၢကစၢ်ယွၤကလုၢ်ကထါန့ၣ်လီၤ. အဃိန့ၣ်ဒီးခဲအံၤလၢ ပဝဲခဲလၢာ်အဂီၢ်န့ၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်လၢထါသးဝံၣ်တယုၢ်, ထါသးဝံၣ်နီၣ်ဂံၢ် 1, ထါသးဝံၣ်နီၣ်ဂံၢ် 1 ပထီၣ်သရိာ်ဘါယွၤမုာ် အဝဲဒၣ်လွံၢ်ဆၢ, ပမ့ၢ်ထံၣ်န့ၣ်ဒီး ပကသးဝံၣ်သကိး ထါသးဝံၣ်တယုၢ်ကိးဆၢဒဲးန့ၣ်တက့ၢ်. ယသးခုစံးဒိၣ်လဲၣ်, ပှၤဒဲးဘးဖိတၢ်အုၣ် ဖီမၤမုာ်ထီၣ်က့ၤ ဖီလၢတၢ်ဃုတၢ်မုာ် အိၣ်လၢနခိၣ်ဒုးလၢ ဒီးဘၣ်နပှၤဝ့ၢ်ဖိခဲလၢာ် ပှၤမ့ၢ်ဃုနတၢ်ဂ့ၤ နတၢ်မၤအါထီၣ်က့ၤ တၢ်ဆိၣ်ဂ့ၤအကဘၣ်အသး အခဲအံၤလၢတၢ်သးတဖျၢၣ်ဃီ ပကရူၢ်သကိးဝဲဒၣ်ပမီထိလၢမ့ၢ်ဝဲဒၣ် လံာ် 1 ၡမူၤအ့လး အဆၢဒိၣ် 12 အဆၢဖိ 24 န့ၣ်တက့ၢ်. 1 ၡမူၤအ့လး အဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီလၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ပဃ့ဘါထုကဖၣ်ကွဲမုာ်ကစၢ်. ပၢ်စီဆှံယွၤဧၢ, စံးဘျုးဘၣ်နဘျုးနဖှိၣ်ဒိၣ်မး လၢနမၤတၢ်အဒိၣ်လၢပဝဲသ့ၣ်တဖၣ်အဂီၢ်န့ၣ်လီၤ. တနွံဘၣ်တနွံ ပမၤလိဘၣ်နကလုၢ်ကထါ လၢမုၢ်လွံၢ်နံၤဟါအဆၢကတီၢ်အသိးန့ၣ်ဒီး, တနွံညါအံၤလၢမုၢ်လွံၢ်နံၤဟါခီအဆၢကတီၢ်အံၤန့ၣ်ဒီး, ပဝဲလၢ ပနဖိနလံၤသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး ပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ်လၢ ပကမၤလိဘၣ်နကလုၢ်ကထါဒ်အံၤအဃိန့ၣ်ဒီးတၢ်ဘျုးလီၤ. တဟါညါအံၤအိၣ်ဒီးပှၤလၢပတၢ်မၤလိကစၢ်အကလုၢ်ကထါတကတီၢ်ညါအံၤန့ၣ်တက့ၢ်. အဒိၣ်ကတၢၢ်ကစၢ်ကလုၢ်ကထါလၢပကမၤလိအီၤလၢတဟါညါအံၤခီဖျိ ပသရၣ်ဒိၣ်အတၢ်စံးကတိၤန့ၣ်ဒီး ပနာ်သပှၢ်ကတၢၢ်လၢကမ့ၢ်ဝဲဒၣ်ကစၢ်ယွၤအတၢ်ကတိၤတၢ်ဒီးပဝဲတဂၤဒီး ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. အဃိန့ၣ်ဒီးတဟါညါအံၤ နကပျဲနသးမုၢ်စီဆှံမၤတၢ်လၢ ပဝဲသ့ၣ်တဖၣ်တဂၤဘၣ်တဂၤပပူၤ ဒီးကစၢ်ကလုၢ်ကထါလၢပကနၢ်ဟူအီၤတမံၤဒီးကိးအမံၤဒဲးန့ၣ် ကကဲထီၣ်က့ၤဝဲဒၣ်တၢ်ဂံၢ်တၢ်ဘါ သးအဂံၢ်ဘါအလၢပှဲၤ ဒီးကကဲထီၣ်က့ၤစ့ၢ်ကီးဝဲဒၣ် တၢ်လဲလိာ်ဒိၣ်ဒိၣ်မုၢ်မုၢ်ကသံအဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. ကစၢ်ကလုၢ်ကထါမ့ၢ်တၢ်လၢအဒိၣ်အယိာ်လၢပဝဲသ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်နာ်က့န့ၣ်ဒီး နသးမုၢ်စီဆှံလၢ နကပျဲမၤတၢ်လၢပဝဲသ့ၣ်တဖၣ်အပပူၤန့ၣ် ကသိၣ်လိပှၤဒ်ပကနၢ်ပၢၢ်အီၤ ဒ်ပကအိၣ်မူထွဲအီၤအဃိန့ၣ်ဒီး တဟါညါအံၤပအးလီၤက့ၤတၢ်ခဲလၢာ်လၢကစၢ်အစုပူၤန့ၣ်လီၤ. ပှၤလၢကမၤသကိးတၢ်တဂၤဒီးကိးဒံနီၢ်ဂၤဒဲးလၢတဟါညါအံၤစ့ၢ်ကီး နကဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆဲးဖီကၣ်တၢ်ပီးတၢ်လီလၢကစၢ်နဟ့ၣ်ပှၤ လၢပကသူအီၤဆှၢအီၤစ့ၢ်ကီးန့ၣ်ဒီး ပအးလီၤလၢကစၢ်ခီၣ်ထံးမဲာ်ညါ ကပူၤဖျဲးဒီးတၢ်ဟးဂူာ်ဟးဂီၤအကလုာ်မျိုးမျိုးစ့ၢ်ကီးန့ၣ်တက့ၢ်. အဒိၣ်ကတၢၢ်ယွၤအပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး ပအးလီၤလၢကစၢ်ခီၣ်ထံးမဲာ်ညါန့ၣ်လီၤ. တနီၤနီၤကအိၣ်ဒီးတၢ်ဘၣ်ယိၣ်ဘၣ်ဘီ, တနီၤကအိၣ်ဒီးတၢ်ကီတၢ်ခဲသ့ၣ်တဖၣ်န့ၣ်လီၤ. ဘၣ်ဆၣ်နာ်က့တဟါညါအံၤ နကကတိၤတၢ်ဒီးနပှၤဂီၢ်မုၢ်သ့ၣ်တဖၣ် တဂၤဘၣ်တဂၤဒီး ကပှဲၤက့ၤဒီးတၢ်သူၣ်ခုသးခု တၢ်သူၣ်မံသးမုာ်အလၢပှဲၤ ကသံအဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤ အိၣ်ဒီးပှၤလၢတၢ်မၤလိကစၢ်အကလုၢ်ကထါတကတီၢ်ညါအံၤန့ၣ်တက့ၢ်. ပၢဒီးပၢၤပှၤန့ၣ်တက့ၢ် လၢခရံာ်ကစၢ်မံၤအဃိ ပဃ့နၤလီၤ. တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. အခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢတဟါညါအံၤ ပသရၣ်ဒိၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ ပသရၣ်ဒိၣ်ဆၣ်ကပီၤထူစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးလီၤ. ဒ်တၢ်ကွဲမုာ်ယၤ ပသရၣ်ဒိၣ်အဲၣ်ဒိးတၢ်ကွဲမုာ်ယၤအသိး ယဟဲတုၤဘၣ်ယကဂ့ၤဘၣ်ဘၣ်, ယစံးဘျုးကစၢ်ယွၤလီၤ. ခဲခါဆၢကတီၢ်အိၣ်ဒီးတၢ်ကီတၢ်ခဲ, အိၣ်ဒီးအတၢ်လီၤပျံၤလီၤဖုး တၢ်နၢ်ဟူတၢ်ကစီၣ်သ့ၣ်တဖၣ်အိၣ်ထဲလၢအလီၤပျံၤလီၤဖုးဘၣ်ဆၣ်သနာ်က့ဒီး, ပှၤလၢအစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်နီၢ်နီၢ်ပဝဲဒၣ်သ့ၣ်တဖၣ်န့ၣ်, ပအိၣ်လၢတၢ်အၢတၢ်သီသ့ၣ်တဖၣ်အဖီခိၣ်, ပအိၣ်လၢတၢ်နးတၢ်ဖှီၣ်တဖၣ်အဖီခိၣ်, ပအိၣ်လၢတၢ်ဖှီၣ်တၢ်ယာ်တဖၣ်အဖီခိၣ် တီဖိတဘိယူၢ်ဃီလီၤန့ၣ် ပထံၣ်ပသ့ၣ်ညါက့ၤလၢမုၢ်မဆါတနံၤညါအံၤလီၤ. အဃိဒီး တဟါညါအံၤန့ၣ် တၢ်လၢ တၢ်ဂ့ၢ်လၢယအဲၣ်ဒိးဒုးဟ့ၣ်ဂံၢ်ဘါက့ၤဒၣ်ပှဲၤ ဟီၣ်ခိၣ်ဖိ ထံဖိကီၢ်ဖိ ပှၤလၢအသးစဲဒီးကစၢ်ယွၤသ့ၣ်တဖၣ် လၢဘၣ်ဃးဒီး တၢ်ဂ့ၢ်လၢအမ့ၢ်ဝဲဒၣ် တၢ်ဒဲးဘးဘူးအလဲဒီးယွၤအတၢ်ဟ့ၣ်န့ၣ်လီၤ. တၢ်ဒဲးဘးဘူးအလဲဒီးယွၤအတၢ်ဟ့ၣ် လၢဟီၣ်ခိၣ်အံၤန့ၣ် ပထံၣ်ဘၣ်ဒၣ် တၢ်ဒဲးဘးတမံၤအံၤအဃိန့ၣ်ဒီး တၢ်ကီတၢ်ခဲ တၢ်ဖှီၣ်တၢ်ယာ် တၢ်ဆူးတၢ်ဆါ တၢ်သံတၢ်လီၤမၢ်အိၣ်ထီၣ်ဝဲ, ဒီးခီဖျိလၢကစၢ်ယွၤ ဒီးပဘါအီၤတဂၤအံၤ လၢပကစၢ်ယ့ၣ်ၡူးခရံာ်တဂၤအံၤ အမံၤစီဆှံအဃိသတးန့ၣ်လီၤ. ပထူၣ်ဖျဲးသးက့ၤလၢတၢ်ဒဲးဘး တၢ်အၢတၢ်သီ ပဒိၣ်န့ၣ် တၢ်မူလီၤထူလီၤယိာ်, အဃိန့ၣ် တၢ်ဂ့ၢ်တမံၤအံၤမ့ၢ်တၢ်လၢအရ့ဒိၣ်လၢ ပကဆိကမိၣ်ထီၣ်က့ၤအဂ့ၢ်စ့ၢ်ကီးန့ၣ်လီၤ. ရိမ့ၤအဆၢဒိၣ် 3 အဆၢဖိ 20, ရိမ့ၤအဆၢဒိၣ် 6 အဆၢဖိ 23 ပာ်ဖျါထီၣ်ဝဲဒၣ်, အဂ့ၢ်ဒ်အံၤ, တၢ်ဒဲးဘးအဘူးအလဲမ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ်လၢပကစၢ်ယ့ၣ်ၡူးခရံာ်အဃိလီၤ. မုၢ်မဆါတနံၤညါအံၤန့ၣ် ပထံၣ်ဘၣ်ထဲတၢ်သံလီၤ. တၢ်သံမးန့ၣ် တၢ်သံအါအါဂီၢ်ဂီၢ် ဆူၣ်မဲာ်ကဲၤမဲာ်, သံလီၤပျံၤလီၤဖုး, သံလၢကျဲအကလုာ်ကလုာ်, အဝဲအံၤန့ၣ် မ့ၢ်တၢ်မနုၤလဲၣ်န့ၣ် တၢ်ဒဲးဘးအဘူးအလဲ မ့ၢ်တၢ်သံလီၤ. ဘၣ်ဆၣ်သနာ်က့ဒီး ပကစၢ်ယ့ၣ်ၡူးခရံာ် ယွၤအတၢ်ဟ့ၣ်န့ၣ်မ့ၢ်တၢ်မူအထူအယိာ် လၢပကစၢ်ယ့ၣ်ၡူးခရံာ်အဃိလီၤ. အဃိဒီးပဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ် ပသးအုးအလီၢ်တအိၣ်ဘၣ်, ပပျံၤဘၣ်ယိၣ်တၢ်အလီၢ်အါကဲၣ်ဆိးအလီၢ်တအိၣ်ဘၣ်. တၢ်ဒဲးဘးဘူးလဲမ့မ့ၢ်တၢ်သံဘၣ်ဆၣ်သနာ်က့န့ၣ် ခီဖျိကစၢ်ယွၤအတၢ်ဟ့ၣ်ပှၤလၢအမ့ၢ်တၢ်မူအထူအယိာ်န့ၣ် ပန့ၢ်ဘၣ်ခီဖျိလၢပကစၢ်ယ့ၣ်ၡူးခရံာ်အမံၤအဃိန့ၣ်လီၤ. အဃိဒီးတၢ်ဒဲးဘး မ့ၢ်တၢ်မနုၤလဲၣ်, တၢ်ဒဲးဘးစံးတၢ်န့ၣ် မ့ၢ်တၢ်မနုၤလဲၣ်န့ၣ် အလီၢ်အိၣ်လၢပကဘၣ်ဆိကမိၣ်လီၤက့ၤလၢ နၢ်တဆၢတဲာ်အံၤလီၤ. ပှၤတနီၤနီၤန့ၣ် တသ့ၣ်ညါဝဲဒၣ်တၢ်ဒဲးဘး, ဆိကမိၣ်ဒၣ်ဝဲဒၣ်အဝဲ တၢ်ဝဲအံၤမ့ၢ်ဒၣ်န့ဆၢၣ်လီၤ. ပှၤတဂၤန့ၣ် အဝဲအိၣ်ဒီး အဝဲမၤကမၣ်ဝဲဒၣ် အဝဲမ့ၢ်ပှၤမုၢ်လိၣ်ဘိတဂၤဒီး အဝဲမၤကမၣ်အသးဒီး ပှၤတစူၢ်က့ၤနာ်က့ၤ ခရံာ်ပိာ်ခွါတဂၤ, ဒီးအဝဲအိၣ်ဝဲဒ်န့ၣ်လီၤ. လၢအဲၣ်ဝဲ, ဒီးမၤကမၣ်အသးလၢပိာ်ခွါအဂၤအိၣ်ဝဲ, ဘၣ်ဆၣ်မုၢ်တနံၤဒုးမ့ၢ် ပထံၣ်လိာ်က့ၤပသးလၢအီၤန့ၣ်ဒီး ပဒဲးဘးအီၤလၢတၢ်အုၣ်က့ၤခီၣ်က့ၤအဂ့ၢ်, တၢ်ဒဲးဘးအဂ့ၢ်န့ၣ် အဝဲသးအုးလီၤအသး, သရၣ်ဒိၣ်ဧၢ, ယဆိကမိၣ်တၢ်ဝဲန့ၣ်မ့ၢ်န့ဆၢၣ် တၢ်ဘၣ်တ့လၢဟီၣ်ခိၣ်ဖိသ့ၣ်တဖၣ်အိၣ်မူအပတီၢ်လီၤ. ယတဆိကမိၣ်လၢအမ့ၢ်တၢ်ဒဲးဘးဘၣ်. စးထီၣ်ဖဲန့ၣ်န့ၣ် အဝဲလဲလိာ်က့ၤတၢ်အိၣ်မူ, ဟဲဘူၣ်ယွၤဘါယွၤ, ဟဲပီၢ်ယၢ်လီၤက့ၤအသး, ဃ့ပျၢ်တၢ်ဒဲးဘး. အဃိဒီးမုၢ်မဆါတနံၤညါအံၤ ဒီပုၢ်ဝဲၢ်သု, ပှၤတနီၤနီၤန့ၣ်ဒီး မၤတၢ်ဒဲးဘးန့ၣ်ဒီး တဆိကမိၣ်ဝဲဒၣ်လၢအမ့ၢ်တၢ်ဒဲးဘး, တၢ်ဒဲးဘးမ့ၢ်တၢ်မနုၤလဲၣ်ဒၣ်လဲာ်န့ၣ် တသ့ၣ်ညါဒံးဝဲအိၣ်အါမးလီၤ. အဃိဒီးတၢ်ဒဲးဘးမ့ၢ် တၢ်လုၢ်သ့ၣ်ခါပတၢ်ယွၤအတၢ်သိၣ်တၢ်သီလီၤ. တၢ်ဒဲးဘးတၢ်လုၢ်သ့ၣ်ခါပတၢ်ယွၤအတၢ်သိၣ်တၢ်သီ. လံာ် 1 ယိၤဟၣ် အဆၢဒိၣ် 3 အဆၢဖိ 4 န့ၣ် ပာ်ဖျါထီၣ်ဝဲဒၣ်, ဒီးတၢ်ဒဲးဘးမ့ၢ်တၢ်လုၢ်သ့ၣ်ခါပတၢ်တၢ်သိၣ်တၢ်သီလီၤ. တၢ်ဒဲးဘးမ့ၢ်တၢ်လုၢ်သ့ၣ်ခါပတၢ်တၢ်သိၣ်တၢ်သီ. ကစၢ်ယွၤအိၣ်ဒီးအတၢ်သိၣ်တၢ်သီလၢအပာ်လီၤဝဲဒၣ်လၢဟီၣ်ခိၣ်, လၢမုၢ်ဒိၣ်ပၢ်ဒိၣ် လီၤအံၤအုစီၤအၤဒၣ်အစိၤန့ၣ် တထံလီၤ. မ့မ့ၢ်တၢ်သ့ၣ်ညါတၢ်ဂ့ၤဒီးတၢ်အၢအသ့ၣ်တထံန့ၣ် အီၣ်အသးတဂ့ၤ, အဂ့ၢ်ဒ်အံၤ, မုၢ်တနံၤလၢနအီၣ်အီၤန့ၣ် သံဒီးနကသံလီၤ. တၢ်ကတိၤတထံလီၤ. တၢ်သိၣ်တၢ်သီအခီၣ်ထံးခီၣ်ဘိလၢဟီၣ်ခိၣ်ကဲထီၣ်သီတထံလၢအမ့ၢ် သ့ၣ်လၢသ့ၣ်ညါတၢ်ဂ့ၤဒီးတၢ်အၢသ့ၣ်တထံန့ၣ် အီၣ်အသးတဂ့ၤ, နမ့ၢ်အီၣ်န့ၣ် သံဒီးနကသံလီၤ. 1 မိၤၡ့ အဆၢဒိၣ် 2 အဆၢဖိ 17 န့ၣ် ပာ်ဖျါထီၣ်ဝဲဒၣ်, ခီဖျိလၢတၢ်လုၢ်သ့ၣ်ခါပတၢ် ယွၤတၢ်သိၣ်တၢ်သီတထံအံၤ လၢမ့ၢ်မိၢ်ဒိၣ်ပၢ်ဒိၣ်နၢၤအုစီၤအၤဒၣ် ဟံးန့ၢ်ဒီးအီၣ်ဘၣ်ဝဲအဃိသတးန့ၣ် တၢ်လုၢ်သ့ၣ်ခါပတၢ်ယွၤတၢ်သိၣ်တၢ်သီအခဲအံၤန့ၣ် ဟဲကဲထီၣ်က့ၤဝဲဒၣ် တၢ်ကီတၢ်ခဲ, တၢ်ဖှီၣ်တၢ်ယာ်, ဒီးတၢ်ဆူးတၢ်ဆါ, တၢ်သံတၢ်ပှၢ်သ့ၣ်တဖၣ်န့ၣ်လီၤ. အဃိဒီးတၢ်ဂ့ၢ်ခံဘိတဘိန့ၣ် တၢ်လုၢ်သ့ၣ်ခါပတၢ်ယွၤတၢ်သိၣ်တၢ်သီအဘူးအလဲ, အိၣ်ဒီးအဘူးအလဲလီၤ. အဃိဒီး ပမ့ၢ်လုၢ်သ့ၣ်ခါပတၢ်ကစၢ်ယွၤတၢ်သိၣ်တၢ်သီန့ၣ် အဘူးအလဲန့ၣ်အိၣ်လီၤ. 1 မိၤၡ့ အဆၢဒိၣ် 3 အဆၢ 17 19 ပာ်ဖျါထီၣ်ဝဲဒၣ်, မ့ၢ်နဒိကနၣ်နမါအကလုၢ်ဒီးအီၣ်သ့ၣ်သးလၢယမၤလိာ်နၤအီၣ်အီၤတဂ့ၤန့ၣ်ဒီး ဟီၣ်ခိၣ်ဘၣ်ဆိၣ်အၢလၢနဃိလီၤ. လၢတၢ်လုၢ်သ့ၣ်ခါပတၢ်ယွၤတၢ်သိၣ်တၢ်သီ, လၢတဒိကနၣ်ကစၢ်ယွၤအကလုၢ်ဒီးဒိကနၣ်ဝဲဒၣ် အမါလၢနၢၤအုလၢကစၢ်ယွၤဟ့ၣ်အီၤတဂၤအံၤ ဒီးအီၣ်ဝဲသ့ၣ်သးအဃိသတးန့ၣ်ဒီး တၢ်ဂ့ၢ်တၢတမံၤ လၢအဘူးအလဲန့ၣ်မ့ၢ်ဒၣ် ဟီၣ်ခိၣ်ဘၣ်ဆိၣ်အၢ, ဟီၣ်ခိၣ်ဘၣ်ဆိၣ်အၢ, နကအီၣ်တၢ်ဘၣ်ဃးဒီးအိၣ်ဒီးတၢ်ဘၣ်ကိၢ်ဘၣ်ဂီၤ လၢအခိၣ်န့ၣ် တၢ်ဘၣ်ကိၢ်ဘၣ်ဂီၤသ့ၣ်တဖၣ်အိၣ်ထီၣ်ဝဲဒၣ် မုၢ်နံၤလၢနမူခဲလၢာ်လီၤ. တၢ်ဆူၣ်တၢ်မဲဒီးနီၣ်မံၤကမဲထီၣ်န့ၢ်လၢနဂီၢ်, ဒီးနကအီၣ်ဘုအိၣ်ဃုအိၣ်လၢတၢ်ပျီပူၤလီၤ. နကအီၣ်တၢ်ဒီးနမဲာ်ကပၢၤန့ၢ်တုၤလၢနက့ၤက့ၤဆူဟီၣ်ခိၣ်လာ်လီၤ. ခီဖျိလၢတၢ်လုၢ်သ့ၣ်ခါပတၢ်ယွၤတၢ်သိၣ်တၢ်သီအဘူးအလဲ ဟဲကဲထီၣ်ဝဲဒၣ် တၢ်ဘၣ်ဆိၣ်အၢ, ဟီၣ်ခိၣ်ဘၣ်ဆိၣ်အၢ, ကဲထီၣ်တၢ်ဘၣ်ကိၢ်ဘၣ်ဂီၤ. မုၢ်မဆါတနံၤညါအံၤန့ၣ် ပဖိပလံၤမ့ၢ်လဲၤဘၣ်ကိၢ်ဘၣ်ဂီၤ, တၢ်ဆူးတၢ်ဆါကကဲထီၣ်, တၢ်ဒုးတၢ်ယၤကကဲထီၣ်, တၢ်မၤမၤအသးဒ်လဲၣ်, တၢ်ဘၣ်ကိၢ်ဘၣ်ဂီၤအိၣ်ဒီးထီဘိလီၤ. ခဲမုၢ်ဆ့ၣ်တၢ်ကမၤအသးဒီးပှၤဒ်လဲၣ်န့ၣ် ပဘၣ်ကိၢ်ဘၣ်ဂီၤ. ပပျံၤတၢ်ဖုးတၢ် တနီၤနီၤဘၣ်န့ၣ် မၤသံလိာ်ကွံာ်အသး ဆၢသံလီၤက့ၤအမုၢ်နံၤဒၣ်လဲာ်န့ၣ်လီၤ. တၢ်ဘၣ်ကိၢ်ဘၣ်ဂီၤ, တၢ်စူၢ်တၢ်မဲနီၣ်အိၣ်မံၤအိၣ်ကမဲထီၣ်န့ၢ်လၢနဂီၢ်, နကအီၣ်ဘုအဃိလၢတၢ်ပျီပူၤ. အဃိဒီး ပမ့ၢ်သူၣ်လီၤဘုန့ၣ် ပထူစံးပကွၢ်ခဲ ပမၤသံကွံာ်နီၣ်ထဲလဲၣ်ထဲလဲၣ်ဘၣ်ဆၣ် နီၣ်ရံၣ်ဟဲထီၣ်ဝဲဒၣ်, တၢ်စူၢ်တၢ်န့ၣ်ဟဲထီၣ်ဝဲဒၣ်, ပကျီခုပဲာ်သံ ပကြီနီၣ် နီၣ်ဟဲထီၣ်, တၢ်စူၢ်တၢ်မဲအချံန့ၣ် ပတဖှံနီၣ်နီတဖျၢၣ်ဘၣ်ဆၣ်က့ဒီး တၢ်စူၢ်အချံတဖၣ်န့ၣ် မဲထီၣ်ဝဲဒၣ်အါမးလီၤ. အဝဲအံၤမ့ၢ် တၢ်လုၢ်သ့ၣ်ကါဒီးယၤတၢ်သိၣ်တၢ်သီအဘူးအလဲသ့ၣ်တဖၣ် အဃိဒီး ပဖံးတၢ်မၤတၢ် တၢ်စူၢ်တၢ်မဲမ့ၢ်တမဲထီၣ် နီၣ်အိၣ်မံၤအိၣ်မ့ၢ်တမဲထီၣ်, အဝဲန့ၣ် ကစၢ်ယွၤန့ၣ် တတီ, အဃိဒီးကစၢ်ယွၤန့ၣ်တီဝဲအဃိသတးန့ၣ်ဒီး တၢ်သ့ၣ်တဖၣ်န့ၣ် ပထံၣ်ဘၣ်ပှဲၤမဲာ်ပှဲၤနါလီၤ. တကးဒံးဘၣ် နကအီၣ်တၢ်ဒီးနမဲာ်ကပၢၤန့ၣ် တုၤနက့ၤက့ၤဆူဟီၣ်ခိၣ်လာ်, နကဲထီၣ်ပှၤကညီတဂၤန့ၣ် နမဲာ်ကပၢၤဘၣ်ယွၤလီၤဝဲတုၤနသံတစုလီၤ. နကသံဒီးမးန့ၣ် တဘျီတခီၣ်နကပၢၤထီဒံး. အဃိန့ၣ်ဒီး ခဲအံၤန့ၣ် ပဘၣ်မၤ ပၣ်ကၣ်သ့ၣ်တဖၣ်, အဲၣ်ဟါကူလၢ်သ့ၣ်တဖၣ်, အဲၣ်ဟါခိသ့ၣ်တဖၣ် ဘၣ်အိၣ်ထီၣ်ဝဲဒၣ်လၢမနုၤအဃိလဲၣ်န့ၣ် တၢ်ကိၢ်သဝံသဝါ တၢ်ကပၢၤကနိလီၤဘၣ်ဘၣ်တပျီၣ်. ဘၣ်ဆၣ်ဒီးလံာ်စီဆှံတၢ်သိၣ်တၢ်သီလၢထီၣ်ပှဲၤထီၣ်ဝဲဒၣ်လၢ နကအီၣ်တၢ်ဒီးနမဲာ်ကပၢၤန့ၣ် တုၤနက့ၤက့ၤဆူဟီၣ်ခိၣ်လာ်လီၤ. အဝဲအံၤမ့ၢ်တၢ်ဒဲးဘးအဘူးအလဲသ့ၣ်တဖၣ်လီၤ. ဒီပုၢ်ဝဲၢ်သ့ၣ်ဧၢ, အဃိန့ၣ်ဒီးတၢ်ဒဲးဘးန့ၣ် တမ့ၢ်န့ဆၢၣ် တၢ်လၢအဘၣ်မၤသးဘၣ်. တၢ်ဒဲးဘးန့ၣ်မ့ၢ်တၢ်လၢအဟဲကဲထီၣ်အသးလၢဟီၣ်ခိၣ်ကဲထီၣ်သီတဆီဘၣ်တဆီ တဆီဘၣ်တဆီ တုၤမုၢ်ဆါတနံၤညါအံၤ, အဃိဒီးအလီၢ်လၢပဘၣ်သ့ၣ်ညါလီၤတံၢ်လီၤဆဲးက့ၤတၢ်ဒဲးဘးအဂ့ၢ်အကျိၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်သၢမံၤတမံၤန့ၣ် တၢ်ဒဲးဘးကဲထီၣ်အခီၣ်ထံးလၢမတၤအဃိလဲၣ်. လၢနဃိဧါ, လၢယဃိဧါ, လၢကစၢ်ယွၤအဃိဧါ, လၢမုၣ်ကီၤလံၢ်အဃိဧါ. လံာ် 1 ယိၤဟၣ်အဆၢဒိၣ် 3 အဆၢဖိ 8 ပာ်ဖျါထီၣ်ဝဲဒၣ် အဂ့ၢ်ဒ်အံၤ, မုၣ်ကီၤလံၢ်မၤတၢ်ဒဲးဘးလၢအခီၣ်ထံးလံၤလံၤန့ၣ်လီၤ. အဃိဒီးပှၤမၤတၢ်ဒဲးဘးအခီၣ်ထံးခီၣ်ဘိန့ၣ်မ့ၢ်မုၣ်ကီၤလံၢ်လီၤ. ခီဖျိလၢမုၣ်ကီၤလံၢ်တဂၤအံၤအဃိသတးန့ၣ်ဒီး နီၣ်အူစီၤအၤဒၣ်မၤတၢ်ဒဲးဘး. အဃိဒီးတၢ်ဒဲးဘးအခိၣ်စၢၣ် တၢ်ဒဲးဘးအခီၣ်ထံးန့ၣ် ဟဲဒၣ်လၢမုၣ်ကီၤလံၢ်အဃိလီၤ. 1 ယိၤဟၣ်အဆၢဒိၣ် 3 အဆၢဖိ 7, ပှၤလၢအမၤတၢ်ဒဲးဘးန့ၣ် ဘၣ်ဃးဒီးမုၣ်ကီၤလံၢ်လီၤ. ခီဖျိလၢပှၤကညီသ့ၣ်တဖၣ်လၢ အအိၣ်မူလူၤဘၣ်အသးဒီး မၤတၢ်ဒဲးဘးသ့ၣ်တဖၣ်အဃိန့ၣ် ဘၣ်ဃးဒီးမတၤလဲၣ်န့ၣ် ဘၣ်ဃးဒီးမုၣ်ကီၤလံၢ်လီၤ. အဃိဒီး ပမ့ၢ်ဘၣ်ဃးဒီးမုၣ်ကီၤလံၢ်န့ၣ် ပကတုၤဆူလရာ်မ့ၣ်အူအပူၤလီၤ. ပကတုၤဆူနိၣ်မ့ၣ်အူတၢ်စံၣ်ညီၣ်ဃာ်အလီၢ်လီၤ. ပမ့ၢ်ဘၣ်ဃးဒီးကစၢ်ယွၤန့ၣ် ပကတၢ်မူအထူအယိာ်လီၤ. အဃိဒီးမုၢ်မဆါတနံၤန့ၣ်မ့ၢ် ပဘၣ်ဃးဒီးတၢ်ဒဲးဘး, ပဘၣ်ဃးဒီးမုၣ်ကီၤလံၢ်ဧါ, ပဘၣ်ဃးဒီးကစၢ်ယွၤလီၤတံၢ်လီၤဆဲးကစီဒီဧါ, ပဘၣ်ဆိကမိၣ်လီၤက့ၤ ပသးလၢမုၢ်မဆါတနံၤညါအံၤလီၤ. လံာ်ရိမ့ၤအဆၢဒိၣ် 5 အဆၢဖိ 12 ပာ်ဖျါထီၣ်ဝဲဒၣ်, မ်နံၤန့ၣ်ဒီး ဒ်တၢ်ဒဲးဘးနုာ်လီၤဆူဟီၣ်ခိၣ်ချၢလၢပှၤတဂၤအဃိဒီး တၢ်သံတၢ်ပှၢ်လၢတၢ်ဒဲးဘးအဃိအသိးန့ၣ်, ဒီးဒ်န့ၣ်အသိးပှၤခဲလၢာ်မၤတ့ၢ်တၢ်ဒဲးဘးသတးဒီး ပှၤခဲလၢာ်ဘၣ်တၢ်သံတၢ်ပှၢ်. တၢ်ဒဲးဘးဟဲလီၤအခီၣ်ထံးခီၣ်ဘိလၢမုၣ်ကီၤလံၢ်, ဒီးလၢစီၤအၤဒၣ် တၢ်ကမၣ်အဃိ, အဃိဒီးဒ်တၢ်ဒဲးဘးဟဲနုာ်လီၤဆူပှၤဟီၣ်ခိၣ်ချၢလၢပှၤတဂၤအဃိန့ၣ်, တၢ်ဒဲးဘးန့ၣ်ဟဲနုာ်လၢဟီၣ်ခိၣ်ချၢန့ၣ်အကီၢ်တမ့ၢ်ပှၤအါဘၣ်, ထဲပှၤတဂၤလီၤ. လၢပှၤတဂၤအဃိန့ၣ် ဟီၣ်ခိၣ်ဒီဘ့ၣ်တၢ်ဒဲးဘးန့ၣ်နုာ်လီၤဝဲ. အသိးန့ၣ်ဒီး ပှၤခဲလၢာ်မၤတၢ်ဒဲးဘးအဃိန့ၣ် ပှၤခဲလၢာ်ဘၣ်တၢ်သံတၢ်ပှၢ်လီၤ. ပဝဲဒၣ်သ့ၣ်တဖၣ်စ့ၢ်ကီး ပတပျုာ်လၢတၢ်ဒဲးဘးလၢၤဘၣ်. ပလီၤစၢၤလၢတၢ်ဒဲးဘး တမ့ၢ်လၢပနီၢ်ကစၢ်ဒၣ်ဝဲဒၣ်လဲာ်န့ၣ်ဒီး တၢ်ဒဲးဘးလၢအတၢ်လီၤစၢၤလီၤသွဲၣ်လၢမိၢ်ဒိၣ်ပၢ်ဒိၣ် သံဒီးနကသံလီၤန့ၣ် လၢထီၣ်ပှဲၤထီၣ်ဝဲအဃိန့ၣ်ဒီး မုၢ်မဆါတနံၤအံၤ ပှၤဟီၣ်ခိၣ်ဖိကဘၣ်သံဝဲဒၣ်ခဲလၢာ် မ့ၢ်လၢတၢ်ဒဲးဘးအဃိလီၤ. ဘၣ်ဆၣ်ဒီး တကတၢၢ်ဖဲန့ၣ်ဘၣ်. လၢတၢ်ဒဲးဘးအဃိန့ၣ် ပမ့ၢ်သံဘၣ်ဆၣ်သနာ်က့ဒီး တၢ်မုၢ်လၢ်အိၣ်ဝဲဒၣ်လၢခဲကိာ်တဃာ်လၢ ယွၤအတၢ်ဟ့ၣ်န့ၣ်အိၣ်ဒံးဝဲဒၣ်န့ၣ်လီၤ. အဃိဒီးဖဲပမၤတၢ်ဒဲးဘးန့ၣ် ပဘၣ်ပီၢ်ယၢ်လီၤက့ၤပသးလီၤ. မုၢ်မဆါတနံၤန့ၣ် ပှၤဟီၣ်ခိၣ်ဖိအိၣ်ဝဲဒၣ်အါအါဂီၢ်ဂီၢ် တပီၢ်ယၢ်လီၤအသးဘၣ်. အဃိန့ၣ်ဒီး တၢ်အၢတၢ်သီတဒိၣ်ထီၣ်အါထီၣ် တၢ်စံၣ်ညီၣ်ရၢန့ၣ်ဒိၣ်ထီၣ် မ့ၢ်လၢတၢ်တပီၢ်ယၢ်လီၤက့ၤသးအဃိလီၤ. ကစၢ်ခရံာ်တဲဝဲဒၣ် သုဝဲသ့ၣ်တဖၣ်စ့ၢ်ကီး သုမ့ၢ်တပီၢ်ယၢ်လီၤက့ၤသုသးန့ၣ် သုကဟးဂီၤဒ်န့ၣ်အသိးလီၤ. တၢ်ပီၢ်ယၢ်လီၤသးဆၢကတီၢ် ဒီပုၢ်ဝဲၢ်သ့ၣ်ဧၢ, မုၢ်မဆါတနံၤ ပကွၢ်တၢ်မၤအသးလၢ တၢ်ဒိၣ်တၢ်မုၢ် တၢ်ဆူးတၢ်ဆါ ဒီး တၢ်ဂီၤတၢ်ခုၣ် ထံကီၢ် တၢ်ဘၣ်လီၢ်ဘၣ်စး တၢ်ဒုးတၢ်ယၤ တၢ်တၢထီၣ်တၢလီၤ တၢ်ဖှီၣ်တၢ် တၢ်ဆူးတၢ်ဆါကလုာ်ကလုာ်န့ၣ် တမ့ၢ်လၢပကပျံၤတၢ်ကီး လၢပကဘၣ်ပီၢ်ယၢ်လီၤက့ၤပသးကီး. ကစၢ်ဟ့ၣ်ပှၤတၢ်ခွဲးတၢ်ယာ် ကစၢ်ယွၤဒိတကျိာ်ပသးပဲတြီဒ်သိးဒီး ပကပီၢ်ယၢ်လီၤက့ၤပသးလီၤ. ဘၣ်ဆၣ်ဒီးပှၤတနီၤနီၤန့ၣ် တသ့ၣ်ညါတပီၢ်ယၢ်လီၤအသးဘၣ်. မၤတၢ်အၢလီၢ်ကထၢဒိၣ်န့ၢ်ဒံးအလီၢ်တခီန့ၣ်လီၤ. အဃိဒီးတနံၤအံၤ တၢ်ပီၢ်ယၢ်လီၤက့ၤသးလိၣ်ဝဲလီၤ. တၢ်ဂ့ၢ်လံာ်ဝဲတဘီန့ၣ် တၢ်တပီၢ်ယၢ်လီၤက့ၤသးအဘူးအလဲ, တၢ်တပီၢ်ယၢ်လီၤက့ၤတၢ်အဘူးအလဲန့ၣ် မ့ၢ်ဝဲဒၣ် တၢ်ဘၣ်ဆိၣ်အၢလီၤ. 1 မိၤၡ့ 4 အဆၢဖိ 10, အဆၢဒိၣ် 4 အဆၢဖိ 11, 12 န့ၣ် စံးဝဲဒၣ်, ဒီးခဲကနံၣ်အံၤ နဘၣ်တၢ်ဆိၣ်အၢကွံာ်လၢဟီၣ်ခိၣ် လၢအအဲၣ်ထီၣ်အထးခိၣ် ဒ်သိးအကဒိးန့ၢ်နပုၢ်အသွံၣ်လၢနစုပူၤလီၤ. ပထံၣ်ဘၣ်လၢလံာ်စီဆှံအပူၤန့ၣ် စီၤကၤယံၤဒီးစီၤဟ့းဘ့လး, ကစၢ်ယွၤန့ၣ်တူၢ်လိာ်စီၤဟ့းဘ့လးအတၢ်လုၢ် အဝဲစီၤကၤယံၤသးက့ၤအီၤ, ဒိးသံကွံာ်အီၤ, လၢတၢ်န့ၣ်အဃိန့ၣ်န့ၣ် နဘၣ်တၢ်ဆိၣ်အၢကွံာ်နၤ လၢဟီၣ်ခိၣ်ချၢလၢအအဲၣ်ထီၣ်အထးခိၣ် ဒ်သိးအကဒိးန့ၢ်နပုၢ်အသွံၣ်လၢနစုပူၤလီၤ. ခီဖျိလၢအမၤသံကွံာ်ဒီးလူလီၤဝဲဒၣ်အပုၢ်စီၤဟ့းဘ့လးအသွံၣ်အဃိန့ၣ်န့ၣ် တၢ်မနုၤကလဲၣ်န့ၣ် ဟီၣ်ခိၣ်, နဘၣ်ဆိၣ်အၢကွံာ်လၢဟီၣ်ခိၣ်, တၢ်ဆိၣ်အၢဟဲနုာ်လီၤဖဲန့ၣ်စ့ၢ်ကီးန့ၣ်လီၤ. တုၤနမၤဟီၣ်ခိၣ်ဒီးနတဟ့ၣ်လၢၤဘၣ်နၤလၢအဂံၢ်အဘါဘၣ်. နကကဲထီၣ်ပှၤလဲၤဝ့ၤဝီၤတၢ် ဒီးပှၤဃ့ၢ်တၢ်လၢဟီၣ်ခိၣ်ချၢလီၤ. တၢ်စိာ်ဃီၤအဝဲန့ၣ်လီၤဘၣ်ဆူစီၤကၤယံၤအလိၤ, နကဘၣ်တၢ်ဆိၣ်အၢကွံာ်နၤလၢဟီၣ်ခိၣ်, ဟီၣ်ခိၣ်တဟ့ၣ်ထီၣ်လၢၤဘၣ် တၢ်ဂံၢ်တၢ်ဘါ, အဃိဒီးမုၢ်ဆါတနံၤညါအံၤန့ၣ် ပမ့ၢ်ထူစံာ် မ့ၢ်သူၣ်တၢ်န့ၣ် ဘၣ်မၤမြေဩဇာ, ဘၣ်မၤနွါအ့ၣ်, ဘၣ်မၤ သဘာဝမြေဩဇာ ဓာတ်မြေဩဇာသ့ၣ်တဖၣ်, မြေဩဇာမ့ၢ်တပာ်န့ၣ် ပတၢ်မူၤတၢ်ဘှီးတဂ့ၤလၢၤဘၣ်. အဝဲအံၤမနုၤလဲၣ်, ဟီၣ်ခိၣ်တဟ့ၣ်လၢၤဘၣ်နၤလၢအဂံၢ်အဘါဘၣ်, ဟီၣ်ခိၣ်အဂံၢ်ဘါလီၤစၢ်, အဃိဒီးလိၣ်ဘၣ်ဟီၣ်ခိၣ်အဂံၢ်အဘါန့ၣ်လီၤ. ဒီးနကကဲထီၣ်ပှၤလဲၤဝ့ၤဝီၤတၢ်လၢ ပှၤဃ့ၢ်တၢ်လၢဟီၣ်ခိၣ်ချၢလီၤ. စီၤကၤယံၤလဲၤဝဲက့ၤဝဲ ဟးဝ့ၤဝီၤဝဲတုၤလၢတဲဝဲဒၣ် ယတၢ်ကမၤသး ပှၤမ့ၢ်ထံၣ်န့ၢ်ယၤန့ၣ် ပှၤကမၤသံယၤလီၤ. ကစၢ်ယွၤတဲဒၣ် ပှၤတဘၣ်မၤသံစီၤကၤယံၤနီတဂၤဘၣ်. ပှၤလၢအမၤသံစီၤကၤယံၤန့ၣ် ကဒိးဘၣ်တၢ်ဒဲးဘးနွံစး, မတၤမးတမၤသံဘၣ်. ဘၣ်ဟးဝ့ၤဝီၤဝဲတုၤအသံလီၤ. တၢ်တပီၢ်ယၢ်လီၤက့ၤတၢ်အဘူးအလဲန့ၣ် ကဲထီၣ်တၢ်ဆိၣ်အၢ, ကဲထီၣ်တၢ်ကီတၢ်ခဲအါမးလီၤ. အဃိဒီး နၤယၤပဝဲလၢမုၢ်ဆါတနံၤညါအံၤစ့ၢ်ကီး, ဒ်စီၤကၤယံၤအသိး တဘျီတခီၣ်န့ၣ် ပမၤကမၣ်ကစၢ်ယွၤလၢကျဲကလုာ်ကလုာ်အိၣ်ဝဲဒၣ်န့ၣ်လီၤ. ပမ့ၢ်ထံၣ်လီၤက့ၤပတၢ် ပမၤကမၣ်တၢ်ဒီး ပမ့ၢ်ဟဲက့ၤဆူကစၢ်ယွၤအအိၣ်န့ၣ် ယွၤကပျၢ်ပတၢ်ဒဲးဘးဒီး ကအုၣ်က့ၤခီၣ်က့ၤပှၤ. ဘၣ်ဆၣ်ဒီး ပမ့ၢ်တပီၢ်ယၢ်လီၤက့ၤပတၢ်လၢပတၢ်အိၣ်မူန့ၣ် ဒ်စီၤကၤယံၤကဲထီၣ်ပှၤဘၣ်ဆိၣ်အၢလဲၤဝ့ၤဝီၤတၢ်အသိးန့ၣ် ပကကဲထီၣ်ပှၤဘၣ်ဆိၣ်အၢတၢ်ဒီး လဲၤဝ့ၤဝီၤတၢ်တုၤလၢပသံစ့ၢ်ကီးလီၤ. တၢ်ဒဲးဘးအဘူးအလဲန့ၣ် မ့ၢ်တၢ်ကီတၢ်ခဲတၢ်ဖှီၣ်တၢ်ယာ်သ့ၣ်တဖၣ်. အဃိဒီးပလိၣ်ဘၣ်တၢ်ပီၢ်ယၢ်လီၤက့ၤပသးလၢပတၢ်ဒဲးဘးလီၤ. ဟီၣ်ခိၣ်ဖိသ့ၣ်တဖၣ်လိၣ်ဘၣ်တၢ်ပီၢ်ယၢ်လီၤက့ၤလၢတၢ်ဒဲးဘးလံ. ကစၢ်ယ့ၣ်ၡူးခရံာ်စံၣ်တဲၤတဲလီၤတၢ်အဆိကတၢၢ်တဲဝဲဒၣ် ပီၢ်ယၢ်လီၤက့ၤသုသးတက့ၢ်. မူခိၣ်ဘီမုၢ်ဘူးထီၣ်လံ. ဒီပုၢ်ဝဲၢ်သ့ၣ်ဧၢ, ထံဖိကီၢ်ဖိသ့ၣ်ဧၢ, ဟီၣ်ခိၣ်ဖိခဲလၢာ်သ့ၣ်ဧၢ, ဒီပုၢ်ဝဲၢ်လၢအသးစဲဒီးကစၢ်ယွၤအကလုၢ်ကထါသ့ၣ်ဧၢ, ကစၢ်ယွၤလိၣ်ဘၣ်တၢ်အဒိၣ်ကတၢၢ်တမံၤဝဲဒၣ် တၢ်ပီၢ်ယၢ်လီၤက့ၤပသးလီၤ. ပမ့ၢ်တပီၢ်ယၢ်လီၤက့ၤပသးန့ၣ် တၢ်ဟးဂီၤခဲလၢာ်လီၤ. ဝ့ၢ်နံၤနဝ့ဖိသ့ၣ်တဖၣ် မ့ၢ်တပီၢ်ယၢ်လီၤသးန့ၣ် ကဟးဂီၤလီၤ. ဘၣ်ပီၢ်ယၢ်လီၤက့ၤသး စီၤနိအၤအစိၤ ကစၢ်မၢဝဲဒၣ်ပှၤလၢကဘၣ်သ့ၣ်ညါပီၢ်ယၢ်လီၤက့ၤပသး, မ့ၢ်လၢတသ့ၣ်ညါပီၢ်ယၢ်လီၤက့ၤသးအဃိသတးန့ၣ်ဒီး ဘၣ်တိၢ်ဆူထံလုၢ်ဘၢတၢ်ဒီး ဘၣ်သံကွံာ်ဝဲဒၣ်အါမးလီၤ. အဃိဒၣ်န့ၣ် မုၢ်မဆါတနံၤညါအံၤ ပတၢ်အိၣ်မူပလိၣ်ဘၣ်က့ၤတၢ်ပီၢ်ယၢ်လီၤက့ၤသးလၢပတၢ်ဒဲးဘးန့ၣ်လီၤ. အဃိဒီးတၢ်ဒဲးဘးန့ၣ် မ့ၢ်တၢ်မနုၤတဖၣ်လဲၣ်. ပတဲတၢ်ဒဲးဘးတခါန့ၣ် ပတဲအီၤညီလီၤ. ယဖိခွါအဒိၣ်တဂၤလၢအဝဲဖိသၣ်ခါန့ၣ် သံကွၢ်ယၤ အဖါ တၢ်ဒဲးဘးန့ၣ် အကိာ်ပူၤအိၣ်ဧါတဲ့, တၢ်ဒဲးဘးန့ၣ် အကိာ်ပူၤအိၣ်ဧါတဲ့, ဒီးပှၤတဲတၢ်ဒဲးဘးကအိၣ်နၤဘၣ်မလဲၣ်, ဖိသၣ်ဒီး ဖိသၣ်ခိၣ်နူာ်, တၢ်ဒဲးဘးန့ၣ် အကိာ်ပူၤအိၣ်ဧါ, နဘၣ်စံးဆၢဒ်လဲၣ်, တအိၣ်ဘၣ်န့ၣ်တဲတသ့ဒီး နမ့ၢ်တဲတအိၣ်ဘၣ်နၤ ဝဲတဲနၤ နတဲတၢ်ဒဲးဘးကအိၣ်နၤဘၣ်မလဲၣ်, အဝဲမ့ၢ်အိၣ်နၤန့ၣ် အထးခိၣ်ကဘၣ်အိၣ်မးနီၤ, ဒ်န့ၣ်မးနီၤ, အဃိဒီးတၢ်ဒဲးဘးန့ၣ် အကိာ်ပူၤတအိၣ်ဘၣ်, အဒိၣ်အထီအဖျၢၣ် အက့ၢ်အဂီၤတအိၣ်ဘၣ်. ဘၣ်ဆၣ်က့ဒီး တၢ်ဒဲးဘးအဝဲန့ၣ် အိၣ်ဒီးအသဟီၣ်လၢအမၤဟးဂီၤပှၤတုၤလၢလရာ်မ့ၣ်အူအပူၤလီၤ. အဝဲတၢ်ဒဲးဘးန့ၣ် မ့ၢ်တၢ်မနုၤတဖၣ်လဲၣ်, မ့ၢ်တၢ်မနုၤတဖၣ်လဲၣ်. 1 ယိၤဟၣ်အဆၢဒိၣ် 5, 17 ပာ်ဖျါထီၣ်ဝဲဒၣ် ကယဲၢ်တၢ်တတီတလိၤမ့ၢ်တၢ်ဒဲးဘးလီၤ. ညီညီဖိလီၤ. အဃိဒီးပဝဲပှၤကညီဖိသ့ၣ်တဖၣ်န့ၣ် ပမ့ၢ်တတီတလိၤလၢကစၢ်ယွၤအဖီခိၣ်, မ့ၢ်တတီတလိၤလၢပဟံၣ်ဖိဃီဖိ, မ့ၢ်တတီတလိၤလၢပထံပကီၢ်, မ့ၢ်တတီတလိၤလၢပပှၤကလုာ်, ပမ့ၢ်တတီတလိၤလၢပနီၢ်ကစၢ်လၢကစၢ်ယွၤအဖီခိၣ်ဘၣ်န့ၣ် အဝဲန့ၣ်တၢ်ဒဲးဘးလီၤ. မ့ၢ်စံးဒ်န့ၣ်ဒီး ပှၤလၢတမၤတၢ်ဒဲးဘးလၢအအိၣ်တီတီလိၤလိၤန့ၣ် အိၣ်ပှဲၤဧါလဲၣ်. အဝဲန့ၣ်တၢ်လၢပဘၣ်ဆိကမိၣ်လီၤ. ယၤကိာ်အဆၢဒိၣ် 4, 17, ပှၤလၢအသ့ၣ်ညါမၤတၢ်ဂ့ၤဒီးတမၤဘၣ်ဝဲန့ၣ် မ့ၢ်တၢ်ဒဲးဘးလၢအဂီၢ်လီၤ. ပှၤလၢအသ့ၣ်ညါမၤတၢ်ဂ့ၤဒီးတမၤဘၣ်ဝဲန့ၣ် မ့ၢ်တၢ်ဒဲးဘးလၢအဂီၢ်လီၤ. အဃိဒီး တၢ်တခါအံၤန့ၣ် ဂ့ၤလၢပမၤလီၤ. တၢ်လၢ ပကြၢးဘါယွၤလီၤ, ပကြၢးဖးလံာ်စီဆှံလီၤ, ဘၣ်ဆၣ်ပမ့ၢ်တမၤန့ၣ် တဲတၢ်ဒဲးဘးလီၤ. အသံအိၣ်ဂၤအိၣ်န့ၣ် တကြၢးပအီဘၣ်. ပသ့ၣ်ညါစ့ၢ်ကီး ပမ့ၢ်အီန့ၣ် အဝဲတၢ်ဒဲးဘးလီၤ. ပှၤတဂၤန့ၣ် တကြၢးပမၤသံဘၣ်, တကြၢးပမၤဟးဂီၤဘၣ်. ပသ့ၣ်ညါ ပမ့ၢ်မၤသံမ့ၢ်မၤဟးဂီၤန့ၣ် ပတၢ်ဒဲးဘးလီၤ. အဃိဒီးမုၢ်မဆါတနံၤအံၤ တၢ်မၤသံတၢ်န့ၣ်ဂ့ၤဧါ မ့ၢ်ထံကီၢ်န့ၣ် တဂ့ၤဘၣ်, ပကစံးဆၢကိးဂၤဒဲး. ဘၣ်ဆၣ်တဘၣ်မနုၤတၢ်မၤသံလိာ်သးအိၣ်ကိးမုၢ်နံၤန့ၣ်လဲၣ်. ဒီးအဃိန့ၣ်ဒီး ပှၤလၢအသ့ၣ်ညါမၤတၢ်ဂ့ၤဒီးတမၤဘၣ်ဝဲန့ၣ် မ့ၢ်တၢ်ဒဲးဘး, မ့ၢ်တၢ်ဒဲးဘး, တၢ်ဒဲးဘးလၢအဂီၢ်, တမ့ၢ်လၢမနုၤမးအဂီၢ်ဘၣ်, လၢအဝဲအဂီၢ်. ပှၤလၢအသ့ၣ်ညါမၤတၢ်ဂ့ၤဒီးတမၤဘၣ်ဝဲန့ၣ် မ့ၢ်တၢ်ဒဲးဘးလၢအဂီၢ်ဒၣ်ဝဲလီၤ. အဃိဒီပုၢ်ဝဲၢ်သုး, ပမ့ၢ်မၤတၢ်ဒဲးဘးတဂၤန့ၣ် ပနီၢ်ကစၢ်ဒၣ်ဝဲန့ၣ်ဘၣ်ဒိၣ်လီၤ. ပလၢပမၤအဃိန့ၣ် တဘၣ်ဘၣ် ကဘၣ်ဒၣ်ဝဲလီၤ. အဃိဒီးပဘၣ်အိၣ်မူသ့ၣ်ညါလီၤခံ, ပတၢ်အိၣ်မူန့ၣ် ဒ်သိးပသုတမၤတၢ်ဒဲးဘးတဂ့ၤန့ၣ် ပကဘၣ်သ့ၣ်ညါမူဒီးမၤတၢ်ဂ့ၤ, တၢ်ဝဲလၢကစၢ်ယွၤအပူၤလိၣ်ဝဲဒၣ်အါမးလီၤ. ရိမ့ၤအဆၢဒိၣ် 14 အဆၢဖိ 23 ပာ်ဖျါထီၣ်ဝဲဒၣ် တၢ်လၢအတဘၣ်ဃးဒီးတၢ်နာ်မ့ၢ်တၢ်ဒဲးဘး, မ့ၢ်တၢ်ဒဲးဘး. ပှၤတဂၤလၢအီၣ်တၢ်အီၣ်တခါန့ၣ် မ့ၢ်တနာ်ဘၣ် အသးမ့ၢ်ဒ့ဒီန့ၣ် အန့ၣ်ကဲထီၣ်တၢ်ဒဲးဘး. အဃိန့ၣ်ဒီး တၢ်လၢတဘၣ်ဃးဒီးတၢ်နာ်မ့ၢ်တၢ်ဒဲးဘး. အခဲအံၤပတဲပနာ်ကစၢ်ယ့ၣ်ၡူးခရံာ်လီၤ. နီၢ်နီၢ်ခီန့ၣ် ပတနာ်, လၢမ့ၢ်ကယံာ်ကဟဲလီၤန့ၣ် ပှၤဆဲးယၤ phone လၢလၢၢ်ဒိၣ်, တထံၣ်ဘူးယၤနီတဘျီဘၣ်, ယတထံၣ်ဘူးနီတဘျီဘၣ်, ဆဲးယၤလၢ phone လၢမ့ၢ်ကယဲလီၤစဲးစဲးန့ၣ်လီၤ. လၢမ့ၢ်က 3 နၣ်ရံၣ်တခီအဆၢကတီၢ်န့ၣ်, 3 နၣ်ရံၣ် ဆၢ 45 မံးနံးအဆၢကတီၢ်န့ၣ်, ယလုၢ်ထံဒီးယဘၣ်ကတိၤ phone တခီ, သးဒိ နတထံၣ်ဘူးယၤ ယတထံၣ်ဘူးနၤဘၣ်, ဘၣ်ဆၣ်သနာ်က့ဒီး ယအဲၣ်ဒိးကတိၤတၢ်ဒီးနၤ, ယကတိၤတၢ်မ့ၢ်ကမၣ်န့ၣ် ပျၢ်ယတၢ်ကမၣ်နီၤ, နအိၣ်ဖဲလဲၣ် ယအိၣ်လၢလၢၢ်ဒိၣ်, တၢ်လီၢ်ဖဲလဲၣ် တဲယၤလၢမ့ၢ် ဃိာ်ဒီခိၣ်မ့ၢ်ဒိဒိၣ်တခါခါလီၤ, တၢ်ပ့ၤနီၣ်လံ. ဖဲန့ၣ်အဆၢကတီၢ်န့ၣ် တၢ်ဂ့ၢ်မနုၤလဲၣ်န့ၣ် သရၣ်ဧၢ, ယဆါယံာ်လံ, ပှၤတဲလၢမံယါဒီး ယအီၣ်မံယါကသံၣ်ဖီၣ်ဒီးတၢ်ဟါမၢ်ဧၢ, ယလဲၤကူစါယသးလၢတၢ်အူတၢ်သမူသရၣ်သ့ၣ်တဖၣ်အိၣ်လၢတၢ်ဟါမၢ်အီၤဧၢ ယနၢ်ဟူပှၤတဲလၢ နကွၢ်ပှၤဆူးပှၤဆါ, မ့ၢ်ယတကွၢ်ဘၣ်, ယဘါထုကဖၣ်လီၤ. နအိၣ်လၢနလီၢ်နဘါထုကဖၣ်သ့စ့ၢ်ကီးလီၤ တဲအီၤ. ဘၣ်ဆၣ်ဒီးယနၢ်ဟူယကအဲၣ်ဒိးဟဲလၢနအိၣ် မုၢ်ဃုနံၤခဲကယကဟဲနီၤ, နမ့ၢ်ဟဲန့ၣ် ဖျိးဘၢနနါစ့ၢ် ဒီမး တၢ်ဆၢကတီၢ်တဂ့ၤဘၣ်, တၢ်ဆူးတၢ်ဆါအိၣ်, နဟဲမံတီၢ်ဒုတန့ၢ် တဘၣ်ဟဲလၢနက့ပၠးလီၤ, ဘၣ်လၢဆၢခဲအံၤန့ၣ် ပှၤဆါန့ၣ် ပတမှံၤတပျီၤဒု သ့တဘၣ်လီၢ်ဘၣ်စး, အဃိန့ၣ်ဒီး ပသးအိၣ်တူၢ်လိာ် ပသးအိၣ်ကွၢ်ထွဲ, ကစၢ်ယ့ၣ်ၡူးခရံာ်အစိၤန့ၣ် ပှၤဆူးပှၤဆါန့ၣ် ဟဲလၢအံၤကွဲမုာ်ဝဲဆၣ်ဒီး ခဲမုၢ်ဆါတနံၤန့ၣ် ပှၤဆူးပှၤဆါန့ၣ် ပှၤမ့ၢ်ဘၣ်ဆူးပှၤဆါန့ၣ် ပှၤတဘၣ်ဟဲဒုးဆူသရိာ်ပူၤဘၣ် ပှၤတဲထဲန့ၣ်ညါအီၤနီၤ. အဃိန့ၣ်ဒီး အဝဲအဲၣ်ဒိးဟဲ, ယတဲအီၤဟဲတဂ့ၤတသ့ဘၣ်, ယတဲ ဟဲသ့ကစီဒီလီၤ, ဃ့ယၤကွဲးကၠၢကၠၢနၤနၤ, ကဘၣ်ဟဲလၢမုၢ်ဃုနံၤန့ၣ်က့ပၠး လီၤဘှံးလီၤတီၤလၢလၢၢ်ဒိၣ်န့ၣ် တဘူၣ်ဘၣ်နီၤ. ဘၣ်ဆၣ်သနာ်က့ဒီး အဝဲပာ်ဖျါထီၣ်ဝဲဒၣ်တခါန့ၣ် နမ့ၢ်ပှၤခရံာ်ဖိဧါ, မ့ၢ်ယမ့ၢ်ပှၤခရံာ်ဖိလီၤ. ဒီးနလဲၤဆူတၢ်အူသမူလၢအမ့ၢ် တၢ်အူတၢ်သမူသရၣ်သ့ၣ်တဖၣ်အိၣ်ဘၣ်မနုၤအဃိလဲၣ်. သရၣ်ဧၢ, ယဆူးယဆါယံာ်လံဒီးတဘျါနီတဘျီဘၣ်အဃိသတးန့ၣ်လီၤ. တၢ်စူၢ်တၢ်နာ်တအိၣ်ဘၣ်. အဃိန့ၣ်ဒီး တၢ်လၢတဘၣ်ဃးဒီးတၢ်နာ်န့ၣ်မ့ၢ်တၢ်ဒဲးဘးစ့ၢ်ကီးလီၤ. လံာ်စီဆှံတဲဝဲဒၣ် တၢ်နာ်လၢအတအိၣ်ဒီးတၢ်မၤန့ၣ် မ့ၢ်တၢ်နာ်လၢအသံဒဲး, ဒီးတၢ်နာ်လၢအတအိၣ်ဘၣ်ဒီးတၢ်အဲၣ်တၢ်ကွံန့ၣ် မ့ၢ်တၢ်ကလီကလီလီၤ. မေတ္တာမပါသော ယုံကြည်ခြင်းသည် အချည်းနှီးဖြစ်၏။ အဃိန့ၣ်ဒီး မုၢ်မဆါတနံၤအံၤ ပဘၣ်မၤလီၤတံၢ်က့ၤ ပတၢ်စူၢ်တၢ်နာ်လၢပကစၢ်ယ့ၣ်ၡူးခရံာ်အဖီခိၣ်, ခီဖျိလၢတၢ်ဒဲးဘးသ့ၣ်တဖၣ်အိၣ်ဝဲ, ခီဖျိလၢပတၢ်နာ်ကစၢ်ယွၤန့ၣ် ပလီတဲာ်ကွံာ်လၢတၢ်နာ်ဒီး ပလီၤပက့ၤနုာ်ဆူတၢ်ဒဲးဘးအတြီၢ်, တၢ်ဒဲးဘးအတြီၢ် တၢ်နာ်ဝဲန့ၣ် ကစိာ်ဘၣ်ဆူမူခိၣ်အဘီအမုၢ်ဘၣ်ဆၣ်သနာ်က့ဒီး လၢပတၢ်နာ်ဝဲအံၤန့ၣ် ပမ့ၢ်လီၤတဲာ်ကွံာ်န့ၣ် ပလီၤတဲာ်က့ၤဆူတၢ်ဒဲးဘးအကျါ, လၢတၢ်ဒဲးဘးဝဲအံၤအဃိန့ၣ် ပကလီၤကဒါက့ၤဆူလရာ်မ့ၣ်အူအပူၤလီၤ. အဃိန့ၣ်ဒီး အလီၢ်အိၣ်လၢ ပကဘၣ်သ့ၣ်ညါက့ၤတၢ်ဒဲးဘးအဂ့ၢ်အကျိၤသ့ၣ်တဖၣ်, လၢပကဘၣ်ဂုာ်ထူၣ်ဖျဲးပသးဒ်လဲၣ်, လၢပတၢ်နာ်ကစၢ်ယွၤအဖီခိၣ် ကဘၣ်နာ်က့ၤအီၤကစၢ်ယွၤဒ်လဲၣ်, အဝဲအံၤန့ၣ် တၢ်လၢပကဘၣ်ဆိကမိၣ်လၢမုၢ်မဆါတနံၤအံၤလီၤ. တၢ်ဂ့ၢ်ဃုဘီတဘီန့ၣ် ပှၤကိးဂၤဒဲးန့ၣ် အတၢ်ဒဲးဘးန့ၣ်အိၣ်ဝဲဒၣ်လီၤ. ပှၤကိးဂၤဒဲး လၢနတၢ်စံးတၢ်ကတိၤ, နတၢ်ပာ်သူၣ်ပာ်သး, နတၢ်ဆိကမိၣ်ဆိကမးသ့ၣ်တဖၣ်တဘျီတခီၣ်န့ၣ် ဒုးအိၣ်ထီၣ်တၢ်ဒဲးဘးသ့ဝဲဆၣ်ဒီး တၢ်ဒဲးဘးလၢအတဘၣ်သံန့ၣ်အိၣ်ဝဲဒၣ်စ့ၢ်ကီးလီၤ. တၢ်ဒဲးဘးခဲလၢာ်န့ၣ် တမ့ၢ်လၢကဘၣ်သံ, တၢ်ဒဲးဘးလၢအတဘၣ်သံန့ၣ်အိၣ်စ့ၢ်ကီးလီၤ. လံာ်စီဆှံတဲဝဲဒၣ် ပှၤခဲလၢာ်န့ၣ်အိၣ်ဒီးအတၢ်ဒဲးဘးလီၤန့ၣ် လံာ်ရိမ့ၤအဆၢဒိၣ် 5 အဆၢဖိ 12 ပာ်ဖျါထီၣ်ဝဲဒၣ်, ဒီးဒ်န့ၣ်အသိး ပှၤခဲလၢာ်မၤတ့ၢ်တၢ်ဒဲးဘးသတးဒီး ပှၤခဲလၢာ်ဘၣ်တၢ်သံတၢ်ပှၢ်, ပ ပှၤခဲလၢာ်မၤတၢ်ဒဲးဘးသတးဒီး ပှၤခဲလၢာ်ဘၣ်တၢ်သံတၢ်ပှၢ်. ရိမ့ၤအဆၢဒိၣ် 3 23, အဂ့ၢ်ဒ်အံၤ, ပှၤခဲလၢာ်မၤတၢ်ဒဲးဘးဒီး တချုးန့ၢ်ဘၣ်ယွၤလၤကပီၤဘၣ်. လၢတၢ်ဒဲးဘးအဃိန့ၣ် တချုးန့ၢ်က့ၤယွၤလၤကပီၤဘၣ်. လၢတၢ်ဒဲးဘးအဃိန့ၣ် ကဆှၢလီၤတဲာ်ဘၣ်ဆူလရာ်မ့ၣ်အူအပူၤလီၤ. အဃိဒီးပဝဲဒၣ်သ့ၣ်တဖၣ် အလီၢ်အိၣ်လၢပကဘၣ်ဟးထီၣ်ကွံာ်လၢတၢ်ဒဲးဘးအပူၤဒီး တူၢ်လိာ်ယွၤအတၢ်ဟ့ၣ်ပှၤအဆၢကတီၢ်န့ၣ်ဘၣ်လံဝဲလံ. လံာ်ရိမ့ၤအဆၢဒိၣ် 6 23 ပာ်ဖျါထီၣ်ဝဲဒၣ်, အဂ့ၢ်ဒ်အံၤ, တၢ်ဒဲးဘးအဘူးအလဲမ့ၢ်တၢ်သံလီၤ. တၢ်ဒဲးဘးအဘူးအလဲက့ၤတၢ်သံလီၤ. အဃိဒီးတၢ်ဒဲးဘးန့ၣ် အိၣ်ဝဲဒၣ်ခံကလုာ်, တၢ်ဒဲးဘးလၢ တၢ်လီၤစၢၤလီၤသွဲၣ်အတၢ်ဒဲးဘး, ဒီးတၢ်ဒဲးဘးခံကလုာ်တကလုာ်န့ၣ် မ့ၢ်တၢ်ဒဲးဘးလၢပမၤလၢပနီၢ်ကစၢ်ဒၣ်ပဝဲလၢမုၢ်မဆါတနံၤအံၤလီၤ. လၢပယီၤကျိာ်ကိးဝဲဒၣ် ဗီဇအပြစ် နှင့် ဒုစရိုက်အပြစ်. တၢ်လီၤစၢၤလီၤသွဲၣ်အတၢ်ဒဲးဘးန့ၣ် ဗီဇအပြစ်, တမ့ၢ်နမၤဘၣ်, နတမၤနီတမံၤဘၣ်တၢ်ဒဲးဘးန့ၣ် ဘၣ်ဆၣ်ဒီး နအိၣ်ဖျဲၣ်ထီၣ်တဘျီဃီလၢနမိၢ်ဖၢပူၤန့ၣ် တၢ်ဒဲးဘးအိၣ်လီၤ. တၢ်လီၤစၢၤလီၤသွဲၣ်, ယမိၢ်ဒၢထီၣ်ယၤလၢတၢ်ဒဲးဘး. အဃိန့ၣ်ဒီး တၢ်ဒဲးဘးဝဲအံၤမ့ၢ်တၢ်လီၤစၢၤလီၤသွဲၣ်အတၢ်ဒဲးဘး. အဃိဒီးပှၤအံၣ်စရ့လးဖိသ့ၣ်တဖၣ် တဲဝဲဒၣ် ပမိၢ်ပပၢ်သ့ၣ်တဖၣ်မၤတၢ်ဒဲးဘးဒီးသံလံဝဲလံ, ဒီးပဝဲဒၣ်သ့ၣ်တဖၣ် ပဘၣ်ဒိအတၢ်ဒဲးဘးဒီး ဟးဝ့ၤဝီၤတၢ်လၢပှၢ်မုၢ်ကနၢအနံၣ် 40 လီၤ. လီၤသးကညီၤမဲာ်န့ၣ်ညါလီၤ. တမၤတၢ်ဒဲးဘးနီတမံၤဘၣ်ဆၣ်သနာ်က့ဒီး ဘၣ်ဟးဝ့ၤဝီၤလၢပှၢ်မုၢ်ကနၢ ဘၣ်တူၢ်ဖှီၣ်တူၢ်ယာ်သးအနံၣ် 40 လၢမနုၤအဃိလဲၣ်န့ၣ် လၢမိၢ်ပၢ်သ့ၣ်တဖၣ်အတၢ်ဒဲးဘးအဃိစ့ၢ်ကီးလီၤ. အဝဲတၢ်ဘၣ်ဆိၣ်အၢ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် လၢတၢ်ဒဲးဘးအဘူးအလဲသ့ၣ်တဖၣ် မ့မ့ၢ်တၢ်ဒုးကဲထီၣ်တၢ်သံတၢ်ပှၢ်ဘၣ်ဆၣ်သနာ်က့န့ၣ် ပတၢ်အိၣ်မူန့ၣ် အလီၢ်အိၣ်လၢပဘၣ်ဘှီဂ့ၤထီၣ်က့ၤ, ပဘၣ်ဆၢတူၢ်လိာ်က့ၤကစၢ်ယွၤအတၢ်ဟ့ၣ် လၢအမ့ၢ်ပကဒိးန့ၢ်တၢ်မူအထူအယိာ်အဂီၢ်လီၤ. အဂ့ၢ် ဃိာ်ဘီတဘီန့ၣ် တၢ်ဒဲးဘးအဘူးအလဲ, တၢ်ဒဲးဘးအဘူးအလဲတဖၣ် လၢမ့ၢ်ကတဲဝံၤလံ ရိမ့ၤအဆၢဒိၣ် 6 23 န့ၣ် တၢ်ဒဲးဘးအဘူးအလဲမ့ၢ်တၢ်သံ, ခံမံၤတမံၤန့ၣ် တၢ်စံၣ်ညီၣ်, ဧ့ၤဘြံၤအဆၢဒိၣ် 9 27, ဒ်တၢ်ပာ်ပှၤကညီလၢအကသံဝဲတဘျီလၢခံက့ၤတၢ်စံၣ်ညီၣ်, တၢ်သံဝဲခံန့ၣ် တၢ်စံၣ်ညီၣ်အိၣ်ဝဲ, တၢ်စံၣ်ညီၣ်ဝဲအံၤန့ၣ် မ့ၢ်တၢ်ကစံၣ်ညီၣ်ပှၤလၢ ပကတုၤဆူလရာ်မ့ၣ်အူအပူၤဧါ, မ့တမ့ၢ်ဒီးကစံၣ်ညီၣ်ပှၤလၢ ပကြၢးဒိးန့ၢ်တၢ်ကခီၣ်က့ၤတၢ်မူအထူအယိာ်ဧါ. လၢတၢ်သံဝဲအလီၢ်ခံန့ၣ် ကျဲလၢကဘၣ်ပိာ်အိၣ်ဒၣ်ခံဘိလီၤ. ကျဲဆူလရာ်တဘိဒီးကျဲဆူမူခိၣ်တဘိလီၤ. အဃိဒီး ဒ်သိးဒီး တၢ်စံၣ်ညီၣ်အမုၢ်နံၤန့ၣ် ပသုတတုၤဆူလရာ်မ့ၣ်အူတဂ့ၤန့ၣ် အခဲအံၤတၢ်ဆၢကတီၢ်ဂ့ၤလၢပဂီၢ် လၢပကဘၣ်ဆိကမိၣ်လီၤက့ၤပသးန့ၣ်လီၤ. တၢ်ဒဲးဘးအဘူးအလဲ သၢခါတခါမ့ၢ်ဝဲဒၣ် နိၣ်မ့ၣ်အူ, တၢ်စံၣ်ညီၣ်ခါလၢကတုၤဆူနိၣ်မ့ၣ်အူလီၤ. လီၣ်ဖျါအဆၢဒိၣ် 20 အဆၢဖိ 15, ဒီးဖဲဒၣ်ပှၤလၢတၢ်တထံၣ်န့ၢ်အမံၤကွဲးအသးလၢလံာ်မူအပူၤဘၣ် တၢ်တ့ၢ်လီၤကွံာ်အီၤဆူနိၣ်မ့ၣ်အူအပူၤလီၤ. ပမံၤမ့ၢ်တအိၣ်လၢ ပမံၤမ့ၢ်တအိၣ်ကွဲးအသးလၢယွၤအလံာ်မူအပူၤဘၣ်န့ၣ် ပကဘၣ်တၢ်တ့ၢ်လီၤကွံာ်ပှၤဆူ နိၣ်မ့ၣ်အူအပူၤလီၤ. အဝဲအံၤမ့ၢ်တၢ်ဒဲးဘးအဘူးအလဲသ့ၣ်တဖၣ်န့ၣ်လီၤ. အဃိဒီး ပလိၣ်ဘၣ်ကစၢ်ယွၤအတၢ်ဟ့ၣ်, ယွၤအိၣ်ဒီးတၢ်ကတဲာ်ကတီၤလၢပှၤဟီၣ်ခိၣ်ဖိ, ပှၤတၢ်ဒဲးဘးအဖိ လၢအဂုာ်ထူၣ်ဖျဲးအသးတသ့နီတမံၤလၢၤဘၣ်. လၢတၢ်ဒဲးဘးအဘူးအလဲန့ၣ် ကဲထီၣ်တၢ်သံအဃိ, လၢပှၤကညီကိးဂၤဒဲးအတၢ်ဒဲးဘးအိၣ်ဝဲအဃိ, ကဘၣ်ဂုာ်ပူၤဖျဲးသးလၢတၢ်ဒဲးဘးတန့ၢ်လၢၤဘၣ်ဆၢကတီၢ်န့ၣ်, ယွၤအိၣ်ဒီးတၢ်ခွဲးတၢ်ယာ်ဖးဒိၣ်လၢမ့ၢ် အဟ့ၣ်လီၤပှၤလၢကျဲအဂ့ၤကတၢၢ် လၢပကဒိးန့ၢ်က့ၤတၢ်မူအထူအယိာ်အဂီၢ်န့ၣ်လီၤ. လၢရိမ့ၤအဆၢဒိၣ် 6 23 အကတၢၢ်တဒ့ပာ်ဖျါထီၣ်ဝဲဒၣ်, မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ် လၢပကစၢ်ယ့ၣ်ၡူးခရံာ်အဃိလီၤ. ဒီပုၢ်ဝဲၢ်သု, လၢတၢ်ဒဲးဘးတမံၤအဃိန့ၣ် တလိၣ်လၢပသးအုးဒိၣ်ဒိၣ်ကလဲာ် ဒီးခီၣ်သံဝဲသးလၢလရာ်မ့ၣ်အူအပူၤဘၣ်. မ့မ့ၢ်တခီန့ၣ် ပဘၣ်တူၢ်လိာ်ကစၢ်ယွၤအတၢ်ဟ့ၣ်, ယွၤအတၢ်ဟ့ၣ်မ့ၢ်ဒ်လဲၣ် လံာ် 1 ယိၤဟၣ်အဆၢဒိၣ် 5 11, 12 န့ၣ်တဲဝဲဒၣ်, ဒီးတၢ်အုၣ်အသးမ့ၢ်အံၤ, ယွၤဟ့ၣ်လီၤပှၤလၢတၢ်မူအထူအယိာ်န့ၣ်, တၢ်လၢတၢ်မူအထူအယိာ်တမ့ၢ်နမၤန့ၢ်ဘၣ်, ယွၤဟ့ၣ်လီၤနၤ, ယွၤဟ့ၣ်လီၤပှၤ, တမ့ၢ်လၢပမၤန့ၢ်ပဃူပှ့ၤလၢပကျိာ်ပစ့ဘၣ်. ယွၤဟ့ၣ်လီၤပှၤလၢတၢ်မူအထူအယိာ်ဒီး တၢ်လၢတၢ်မူန့ၣ်အိၣ်ဝဲဒၣ်လၢအဖိခွါအပူၤလီၤ. တၢ်မူအထူအယိာ်ဝဲန့ၣ်အိၣ်ဝဲလၢဖိခွါကစၢ်ယ့ၣ်ၡူးခရံာ်အပူၤ. ပှၤအိၣ်ဒီးအဖိခွါန့ၣ်အိၣ်ဒီးတၢ်မူ, ဒီးပှၤလၢအတအိၣ်ဘၣ်ဒီးယွၤအဖိခွါဘၣ်န့ၣ် တအိၣ်ဘၣ်ဒီးတၢ်မူဘၣ်. အဝဲအံၤတၢ်လၢပဘၣ်သ့ၣ်ညါလီၤက့ၤပသး, ဟီၣ်ခိၣ်ဖိခဲလၢာ်မ့ၢ်သ့ၣ်ညါလီၤက့ၤသး, မ့ၢ်ဟဲက့ၤဆူကစၢ်ယွၤအဂီၢ်ထံးဒီး မ့ၢ်တူၢ်လိာ်ယွၤတၢ်ဟ့ၣ်လၢမ့ၢ် ဖိခွါကစၢ်ယ့ၣ်ၡူးခရံာ်အံၤသၢပျၢၤ တၢ်မူအထူအယိာ်န့ၣ် ပမၤန့ၢ်ခဲလၢာ်လီၤ. တၢ်မူအထူအယိာ်န့ၣ် ကစၢ်ယွၤဟ့ၣ်လီၤပှၤ, ဒီးတၢ်မူလၢယွၤဟ့ၣ်လီၤပှၤန့ၣ် အိၣ်ဝဲဒၣ်လၢဖိခွါကစၢ်ယ့ၣ်ၡူးခရံာ်အပူၤလီၤ. ပှၤလၢအအိၣ်ဒီးဖိခွါန့ၣ်အိၣ်ဒီးတၢ်မူ, ပှၤလၢတအိၣ်ဒီးဖိခွါဘၣ်န့ၣ် တအိၣ်ဘၣ်ဒီးတၢ်မူဘၣ်. လံာ်ယိၤဟၣ်အဆၢဒိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. အဝဲအံၤမ့ၢ်တၢ်သးခုအကစီၣ်လီၤ. အဃိဒီးယွၤလၢအမူဝဲတဂၤအံၤ မ့ၢ်ယွၤလၢအအဲၣ်ပှၤကွံပှၤ, လၢအသးအိၣ်ထူထီၣ်က့ၤပှၤလၢတၢ်ဒဲးဘး လရာ်မ့ၣ်အူတၢ်စံၣ်ညီၣ်အပူၤလီၤ. လရာ်မ့ၣ်အူတၢ်စံၣ်ညီၣ်အိၣ်လၢတၢ်ဒဲးဘးအဃိလီၤ. လၢတၢ်ဒဲးဘးအဃိန့ၣ် တၢ်သ့ၣ်တဖၣ်န့ၣ် အိၣ်ကဲထီၣ်အသး လီၤပျံၤလီၤဖုးဒိၣ်မး. လၢတၢ်ဒဲးဘးအဃိန့ၣ် မတၤမးဂုာ်ထူပျဲတၢ်က့ၤသးတသ့ဘၣ်ဆၣ်သနာ်က့ဒီး ယွၤအတၢ်ဟ့ၣ်န့ၣ် မ့ၢ်တၢ်မူ, ယွၤအတၢ်ဟ့ၣ်န့ၣ် ပျၢ်ကွံာ်ပတၢ်ဒဲးဘး. ကလီးစဲ 1 အဆၢဖိ 14, 15, လၢအဝဲဒၣ်အပူၤ ပဘၣ်တၢ်ပှ့ၤက့ၤပှၤ, တၢ်ပျၢ်ပတၢ်ဒဲးဘးလီၤ. အဝဲဒၣ်န့ၣ်မ့ၢ်ယွၤ လၢပှၤထံၣ်အီၤတသ့ဘၣ်တဂၤအက့ၢ်အဂီၤ, တၢ်ဘၣ်တ့ခဲလၢာ်အပှၤဝဲၢ်ကိလီၤ. အဝဲန့ၣ်ကစၢ်ယ့ၣ်ၡူးခရံာ် အဝဲဒၣ်အပူၤန့ၣ် ပဘၣ်တၢ်ပှ့ၤက့ၤပှၤ, တၢ်ပျၢ်ပတၢ်ဒဲးဘးလီၤ. အဝဲဒၣ်မ့ၢ်မတၤ မ့ၢ်ကစၢ်ယ့ၣ်ၡူးခရံာ်လီၤ. အဃိဒီးယွၤအတၢ်ဟ့ၣ်န့ၣ်မ့ၢ် လၢပကစၢ်ယ့ၣ်ၡူးခရံာ်အဃိန့ၣ် ပန့ၢ်တၢ်မူ, လၢပကစၢ်ယ့ၣ်ၡူးခရံာ်အဃိန့ၣ် ပတၢ်ဒဲးဘးပျၢ်ဝဲ အဝဲအံၤတၢ်လၢတၢ်သးခုလၢပဝဲဒၣ်သ့ၣ်တဖၣ်အဂီၢ်လီၤ. အဂၤတဘီန့ၣ် ဒုးကဲက့ၤပှၤတၢ်ဒဲးဘးပိာ်ဆူကစၢ်ယွၤအဖိလီၤ. ယိၤဟၣ်အဆၢဒိၣ် 1, 12, ဘၣ်ဆၣ်ဒီးဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ်, ဟ့ၣ်ဝဲလၢအစိအကမီၤ ဒ်သိးအကကဲထီၣ်ယွၤအဖိလီၤ. ပမ့ၢ်ကဲထီၣ်ယွၤအဖိဒီး ပကဒိးန့ၢ်ဘၣ်တၢ်လီၢ်လၢယွၤအဟံၣ်လီၤ. အဃိန့ၣ်ဒီး ပှၤတၢ်ဒဲးဘးအဖိန့ၣ် တဒိးန့ၢ်ဘၣ်သးယွၤအဘီအမုၢ်ဘၣ်. ပှၤတၢ်ဒဲးဘးအဖိန့ၣ် တန့ၢ်ဘၣ်သးမူခိၣ်အဘီအမုၢ်ဘၣ်. အဃိန့ၣ်ဒီး ပဝဲဒၣ်ပှၤတၢ်ဒဲးဘးအဖိသ့ၣ်တဖၣ်န့ၣ် ပဘၣ်ဃၣ်က့ၤပသး ဟဲက့ၤဆူကစၢ်ယွၤအအိၣ်, တူၢ်လိာ်ယွၤအတၢ်ဟ့ၣ် လၢအမ့ၢ်ဖိခွါကစၢ်ယ့ၣ်ၡူးခရံာ်, အဝဲန့ၣ်မးန့ၣ် ပကဒိးန့ၢ်က့ၤ ယွၤအဖိခွါအလီၢ်, ဖိအလီၢ်, လၢပကဒိးန့ၢ်က့ၤ တၢ်အုၣ်က့ၤခီၣ်က့ၤ တၢ်မူလီၤထူလီၤယိာ်သ့ဝဲဒၣ်န့ၣ်လီၤ. ယွၤအတၢ်ဟ့ၣ်န့ၣ်မ့ၢ်တၢ်မူ, ယွၤအတၢ်ဟ့ၣ်န့ၣ်ပျၢ်ကွံာ်တၢ်ဒဲးဘး, ယွၤအတၢ်ဟ့ၣ်န့ၣ်ဒုးကဲက့ၤပှၤလၢကစၢ်ယွၤအဖိလီၤ. ဖိခွါန့ၣ် အိၣ်လၢပၢ်ဟံၣ်ပူၤသ့လီၤ. မ့တမ့ၢ်ဖိခွါဘၣ်န့ၣ် အိၣ်လၢပၢ်ဟံၣ်လီၤစိၤလီၤထီတသ့ဘၣ်. အဃိဒီး ပကွၢ်ကဒါက့ၤလၢလံာ်စီဆှံလီၢ်လံၤတကတြူၢ်အပူၤန့ၣ် စီၤအၤဘြၤဟၣ် အမါနီၢ်စၤရါအဖိခွါစီၤအံၤစဲး, ဒီးအကူၣ်မုၢ်နီၢ်ဟၤကၤအဖိခွါစီၤအံၤၡမၤအ့လး အိၣ်ဖျဲၣ်ထီၣ်ဝံၤအလီၢ်ခံန့ၣ် ကစၢ်ယွၤတဲဝဲဒၣ် ဟီထီၣ်ကွံာ်ကူၣ်မုၢ်ဒီးအဖိခွါတက့ၢ်. ဟီထီၣ်ကွံာ်ကူၣ်မုၢ်ဒီးအဖိခွါတက့ၢ်. အဂ့ၢ်ဒ်အံၤ, ကူၣ်မုၢ်တန့ၢ်သါဘၣ်ဃုာ်ဒီးကစၢ်မုၢ်အဖိဘၣ်. ကူၣ်မုၢ်ဒီးအဖိခွါန့ၣ် နဘၣ်ဟီထီၣ်ကွံာ်အီၤ. အခီပညီန့ၣ် တၢ်ဒဲးဘးဒီးတၢ်ဒဲးဘးက့ၢ်အဂီၢ်န့ၣ် ပဘၣ်ပာ်ကွံာ်အီၤ. တၢ်ဒဲးဘးဒီးတၢ်ဒဲးဘးက့ၢ်အဂီၢ်န့ၣ် ဒိးန့ၢ်သါဃုာ်ယွၤအဘီအမုၢ်တသ့ဘၣ်. အဲၣ်ဒိးတဲတၢ်ဝဲန့ၣ်. အဃိန့ၣ်ဒီး တၢ်ဒဲးဘးဒိးန့ၢ်သါဃုာ်မူခိၣ်အဘီအမုၢ်တသ့ဘၣ်. အဃိဒီးတၢ်ဒဲးဘးဒီးတၢ်ဒဲးဘးက့ၢ်အဂီၢ်န့ၣ် ပဘၣ်ညိကွံာ်အီၤ. အဝဲဒၣ်လံာ်စီဆှံတဲလၢ ဟီထီၣ်ကွံာ်ကူၣ်မုၢ်ဒီးအဖိခွါတက့ၢ်. အဂ့ၢ်ဒ်အံၤ, ကူၣ်မုၢ်ဒီးအဖိခွါန့ၣ် တဒိးန့ၢ်သါဃုာ် ကစၢ်မုၢ်ဒီးအဖိခွါ တၢ်န့ၢ်သါဘၣ်. အဃိန့ၣ်ဒီး ပဘၣ်အိၣ်မူကတဲာ်ကတီၤပတၢ်အိၣ်မူလၢအပှဲၤလီၤ. ကစၢ်ယွၤအတၢ်ဟ့ၣ်မ့ၢ်တၢ်လၢတၢ်ပှဲၤလၢပဂီၢ်လီၤ. ကစၢ်ယွၤအတၢ်ဟ့ၣ်န့ၣ် နထိၣ်သတြီၤလၢတၢ်မနုၤမးတသ့ဘၣ်. အဃိဒီးကစၢ်ယွၤတၢ်ဟ့ၣ်အဝဲန့ၣ်လၢပှဲၤလီၤ. ပမ့ၢ်ဒူသံနါဝဲ, ပမ့ၢ်ခးသံနါဝဲ, ပမ့ၢ်ကျီသံနါဝဲ, ပမ့ၢ်ဒွဲၣ်သံနါမ့ၢ်အူမ့ၢ်ဂ့ၤ, ပမ့ၢ်တီၢ်သမူသံသမူနါမ့ၢ်ဂ့ၤန့ၣ် နတုၤဆူတၢ်ဟးဂီၤ တသ့လ့ၤတက့ၢ်လၢၤဘၣ်. အဂ့ၢ်ဒ်အံၤ, တၢ်မူအဝဲန့ၣ်န့ၣ် အိၣ်လၢဖိခွါကစၢ်ယ့ၣ်ၡူးခရံာ်အပူၤ, ဒီးတၢ်မူအဝဲန့ၣ် မ့ၢ်လၢနတူၢ်လိာ်ဖိခွါကစၢ်ယ့ၣ်ၡူးခရံာ်လံအဃိသတးန့ၣ်ဒီး နတုၤဆူတၢ်ဟးဂီၤတသ့လ့ၤတက့ၢ်လၢၤဘၣ်. တၢ်ဒဲးဘးအဘူးအလဲန့ၣ်မ့မ့ၢ်တၢ်သံဘၣ်ဆၣ်သနာ်က့ဒီး ယွၤအတၢ်ဟ့ၣ်န့ၣ်မ့ၢ်တၢ်မူထူယိာ် လၢကစၢ်ယ့ၣ်ၡူးခရံာ်အပူၤလီၤ. ပကသ့ၣ်ညါပီၢ်လဲၣ်က့ၤပသးဒီး ဟဲက့ၤသကိးဆူကစၢ်ယွၤအအိၣ်ဒီး ဒိးန့ၢ်သကိးတၢ်မူလီၤထူလီၤယိာ်ကိးဒံနီၢ်ဂၤဒဲးတက့ၢ်. အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဒိၣ် လၢတဟါညါဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ, နာ်သပှၢ်ကတၢၢ်လၢပဝဲကိးဒံးနီၢ်ဂၤဒဲး ကကဲထီၣ်က့ၤဝဲသးအတၢ်ဂံၢ်တၢ်ဘါစ့ၢ်ကီး လၢပတၢ်အိၣ်မူခါဆူညါအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်က့ၤ တဟါညါယွၤပှၤဂီၢ်မုၢ်တဂၤဒီးကိးဒံးနီၢ်ဂၤဒဲး လၢမၤလိသကိးကစၢ်ယွၤကလုၢ်ကထါလီၤ. ပမၤလိကစၢ်ယွၤကလုၢ်ကထါဝံၤဖဲလီၤ. ဘၣ်ဆၣ်သနာ်က့ တၢ်အိၣ်မူထွဲမၤထွဲန့ၣ် ကစးထီၣ်အသးဖဲလီၤ. အဃိန့ၣ် ပနာ်သပှၢ်ကတၢၢ်လၢ ယွၤပှၤဂီၢ်မုၢ်တဂၤ ဒီးကိးဒံးနီၢ်ဂၤဒဲးလၢတဟါညါအံၤ ပကအိၣ်မူထွဲမၤထွဲသကိး ကစၢ်ကလုၢ်ကထါစ့ၢ်ကီးန့ၣ်တက့ၢ်. ပစံးဘျုးဘၣ်က့ၤပှၤကိးဒံးနီၢ်ဂၤဒဲးလၢမုၢ်တဟါညါအံၤလၢမၤလိသကိးကစၢ်ယွၤကလုၢ်ကထါ ဒီးပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. မ်ယွၤတၢ်ဆိၣ်ဂ့ၤထူးတီၤ ကလီၤဘၣ်လၢသုလိၤန့ၣ်တက့ၢ်. ခဲအံၤတၢ်ထုကဖၣ်ဒ်န့ၣ် ပကအးလီၤက့ၤလၢပတၢ်အိၣ်ဖှိၣ်သရၣ်ပသရၣ်ဒိၣ်စုပူၤန့ၣ်လီၤ. ပသရၣ်ဒိၣ် အဝဲဒၣ်န့ၣ် တဟဲအိၣ်သကိးပှၤနါစိၤဘၣ်အတၢ်မၤအါဒိၣ်မး, ဒီးအါတက့ၢ်န့ၣ် ပတဲအဂ့ၢ်တဘျီတဘျီ, ဒီးလၢပှၤကညီဘျၢထံခဝ့ၡၢၣ်အကျါ မ့ၢ်သရၣ်တဂၤလၢအဝဲဒၣ်မ့ၢ်ဘါထုကဖၣ် လီၤဆီဒၣ်တၢ်ပှၤလၢအအိၣ်သံးသ့ၣ်တဖၣ်, ဒီးအဝဲသ့ၣ်တဖၣ်ပာ်တ့ၢ်သံး ပှၤလၢအဘၣ်တၢ်ဆူးတၢ်ဆါကလုာ်ကလုာ်သ့ၣ်တဖၣ် အဝဲဒၣ်ဘါထုကဖၣ်ပထံၣ်ဘျါက့ၤဝဲဒၣ်, ဒီးတဟါညါအံၤန့ၣ် ပအဲၣ်ဒိးဟ့ၣ်တၢ်ဆၢကတီၢ် လၢပဒီပုၢ်ဝဲၢ်သ့ၣ်တဖၣ် ယနာ်လၢသရၣ်ဟ့ၣ်ပှၤတၢ်ဆၢကတီၢ်လီၢ်ခံ နံၣ်ဝဲလးဒ်အဝဲဟ့ၣ်ဝဲကန့ၢ်ဒံးလီၤ. အဃိသတးန့ၣ် တဟါညါအံၤန့ၣ် ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ဆူးဘၣ်ဆါ လၢ ပပာ်ဖျါထီၣ်ယထံၣ်လၢပှၤထီၣ်ဝဲဒၣ်လၢ Zoom ပူၤန့ၣ် အိၣ်ဝဲဒၣ်ဖဲ 16 ဂၤ, လၢပှၤကွၢ်ဝဲဒၣ်လၢ YouTube ပူၤန့ၣ် အိၣ်ဝဲဒၣ် 51 ဂၤအဃိသတးန့ၣ် အခဲအံၤပကပာ်ဖျါထီၣ်တၢ်ထုကဖၣ်အဂ့ၢ်အီၤန့ၣ် ပဝဲလၢအဲၣ်ဒိးတဲလၢပတၢ်ခိၣ်သ့ၣ်တဖၣ်စ့ၢ်ကီးသ့ဝဲဒၣ်န့ၣ်လီၤ. ဖဲပနၢ်ဟူဘၣ်တၢ်သးတယုၢ် လၢပသရၣ်မုၣ်အ့စၢ်န့ၣ် အဝဲဒၣ်အိးထီၣ်န့ၢ်ပှၤတၢ်သးအံၤဝံၤဆၢကတီၢ်န့ၣ် တၢ်ထုကဖၣ်အဂ့ၢ်သ့ၣ်တဖၣ် လၢပအဲၣ်ဒိးပာ်ဖျါထီၣ် လၢဟါဒီးဆၢကတီၢ်နၣ်ရံၣ်အံၤန့ၣ် ပာ်ဖျါထီၣ်သ့, ဒီးသရၣ်ကဘါထုကဖၣ်ဝဲဒၣ်, ဒီးပဝဲသ့ၣ်တဖၣ်လၢတၢ်သးတဖျၢၣ်ဃီ ပကပာ်ဖှိၣ်ပသးသကိးန့ၣ်လီၤ. အဂ့ၢ်ဒ်လဲၣ် ဖဲဒ်ပသ့ၣ်ညါ ပှၤလၢဘၣ်ဆူးဘၣ်ဆါဖဲန့ၣ် ပညါစ့သးဝါ အဝဲဒၣ်ဒ်ဖျါဝဲဒၣ်ဖဲန့ၣ်လီၤ. အဝဲဒၣ်တၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ် မ့ၢ်အဲၣ်ဒိးတဲဝဲဒၣ် လၢ အန့ၣ် message ပူၤသ့သ့ မ့ၢ်အဲၣ်ဒိးပာ်ဖျါလၢတၢ်ကတိၤသ့သ့န့ၣ်လီၤ. ဒ်န့ၣ်အသိး ပဖံဖံလါစ့ ဝံသးစူၤပာ်ဖျါထီၣ်ယၤပမဲာ်မ့ၢ် မ့ၢ်ခဲပဒွးအံၤတဘၣ်ခဲပမံၤ ဖံဖံလါစ့ အဝဲဒၣ်စ့ၢ်ကီး ကကူစါသးလၢကသံၣ်သရၣ်စ့ၢ်ကီး အဝဲဒၣ်ခီဖျိ COVID အဃိန့ၣ် အဝဲဒၣ်တကူစါဘၣ်အသးဒံးဘၣ်, ဘၣ်အိၣ်ဝဲဒၣ်လၢတၢ်ဆူးတၢ်ဆါလၢမၤတံာ်တာ်န့ၣ်လီၤ. ပတံၤပီကၠီၤ အဝဲဒၣ်အိၣ်လၢ Perth အဝဲဒၣ်န့ၣ် အဝဲ gout တၢ်ဆူးတၢ်ဆါမၤတံာ်တာ်အခီၣ်တခီ ဒီးအစုတခီန့ၣ် တခံတကးဝဲဒၣ်န့ၣ်လီၤ. ဒီးပဒီပုၢ်ဝဲၢ်န့ၣ်တၢ်မူန့ၣ် ယဆိကမိၣ်ကမ့ၢ်ဝဲဒၣ် အန့ၣ် ပညါစၢ်တဖီအဖိမုၣ်နီၤ, ပညါစၢ်တဖီအဖိမုၣ်န့ၣ် အဝဲဒၣ် ဘၣ်ဆဲးဝဲဒၣ် ဘၣ်တြီကသွံၣ်ထီဘိလီၤ, အဝဲဒၣ်သွံၣ်ဖံးအူအါအဃိသတးန့ၣ်လီၤ. ဒ်န့ၣ်အသိး ပတံၤဘၣ်ဘျုးမူ အဝဲဒၣ်ဒ်ကွဲးဃာ်အမဲာ်ချံတခီ, အဝဲဒ်ကွဲးအမဲာ်ချံဝံၤဒီးယနာ်လၢ ကကိညၢ်လံန့ၣ်လီၤ. မ့မ့ၢ်လၢပဒီပုၢ်ဝဲၢ်လၢယထံၣ်လၢအန့ၣ် YouTube သ့ၣ်တဖၣ်န့ၣ် ပဒီပုၢ်ဝဲၢ်သးမုာ် အဝဲဟံၣ်ဖိဃီဖိသ့ၣ်တဖၣ် အဖိလွံၢ်ဂၤဒီးအမိၢ်ပၢ်က့ၤ တုၤခဲတံၤတအိၣ်ဘၣ်ဒ်သိးသိးဒံးဘၣ်ဃီ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိသတးခဲကတၢ်သးအုးတယုၢ်မ့ၢ်ဝံၤဒီး ယကွၢ်တၢ်ထုကဖၣ်အဂ့ၢ်သ့ၣ်တဖၣ် မ့ၢ်ဖျါထီၣ်န့ၣ် ဒီးတၢ်လၢယတဲအီၤသ့တနီၤဒ်ယကတဲပျးသရၣ်, ဒီးသရၣ်ကကွၢ်သကိးပဝဲသ့ၣ်တဖၣ် တနီၤဒ်အမဲာ်တဖျါထီၣ်ဒံးဘၣ် လၢအဲၣ်ဒိးပာ်ဖျါတၢ်ထုကဖၣ် လၢပအိၣ်လၢ Zoom သ့ၣ်တဖၣ်အပူၤ ပပာ်ဖျါလၢ Zoom message ပူၤသ့, လၢ YouTube သ့ၣ်တဖၣ်စ့ၢ်ကီးပတဲတၢ်သ့, တၢ်သးအုးတယုၢ်မ့ၢ်ဝံၤဒီး ပဝဲသ့ၣ်တဖၣ် ပမ့ၢ်အဲၣ်ဒိးတဲတၢ်ထုကဖၣ်အဂ့ၢ်မ့ၢ်ဂ့ၤ, ပကတဲသကိး, ဒီးသရၣ်ဒိၣ် အဝဲဒၣ်ကဘါထုကဖၣ်န့ၣ်လီၤ. ယနာ်သပှၢ်ကတၢၢ်လၢပမ့ၢ်မၤသကိးတၢ် လၢတဟါညါအံၤ တၢ်နာ်သပှၢ်ပှၢ်ဒ်တၢ်ဆီတလဲကမၤအသးန့ၣ်လီၤ. အဃိန့ၣ် ခဲအံၤပကနၢ်ပၢၢ်တၢ်သးအုးတယုၢ် လၢပဒုးခွါ ပဝဲၢ်ခွါသရၣ် Hamsa ပဝဲဒၣ်လၢ အဝဲတၢ်သးအုးလၢပှၤသးအုးဒၣ်မံၤဒ် viral အဝဲဒၣ်ကသးအုးန့ၢ်ပှၤတၢ်တယုၢ်မ့ၢ်ဝံၤဒီး ပသရၣ်ကတိၤသကိးတၢ်ဒီးသုလၢတၢ်ထုကဖၣ်အဂီၢ်ဒီး ကဘါထုကဖၣ်လၢသုဂီၢ်လီၤ. ပှၤဟးဂီၤဖိအတၢ်အိၣ်မူ ဒ်မ့ၢ်အူအီၣ်ဖဲ ဃုတၢ်ဖျါအိၣ်တဖၣ် ဝံၤဒီးဆၢဘဲမးလၢယဂီၢ် ဆၢဒိးန့ၢ်ဒံးကနဲစီ ယတၢ်အိၣ်မူဒ်မ့ၢ် အုၣ်အီၣ်ဖဲကမူလံ ကွၢ်ဆိကမိၣ်ထံလီၤယသး တၢ်အိၣ်မူလီၤရၢဒိၣ်မး လၢယွၤဒီးပှၤကညီမဲာ်ညါ ယမ့ၢ်ဖိလၢအမၢတဂၤ ကစၢ်လၢသးဒိၣ်ထီၣ်ကီး နဘျုးနဖှိၣ်ဒိၣ်ယဂီၢ် ဝံသးစူၤဖျါယတၢ်ကမၣ် ခီဖျိယလုၢ်ဘၣ်ယသး ယတၢ်အိၣ်မူဒ်မ့ၢ် အုၣ်အီၣ်ဖဲကမူလံ တၢ်အိၣ်ဒီးအခုအပျၢ် လုၢ်ဃုယဲဒၣ်တုၤအဘၣ် မ့ၢ်ယတၢ်သူၣ်ဖှံသးညီ ကဲတၢ်ဂံၢ်ဘါလၢယဂီၢ် တၢ်ကမၣ်ပှဲၤလုၢ်ဘၢကွံာ် ပျံၤယဲဒီးညိကွံာ်ယဲလံ မ့ၢ်တဘီလီၤက့ၤယသး ဘၣ်ယိၣ်လၢယွၤကသးဒိၣ်ယၤ ယတၢ်အိၣ်မူဒ်မ့ၢ် အုၣ်အီၣ်ဖဲကမူလံ ယတၢ်အိၣ်မူဒ်မ့ၢ် အုၣ်အီၣ်ဖဲကမူလံ သ့ၣ်တဖၣ် ဝံသးစူၤပာ်ဖျါထီၣ်တၢ်ထုကဖၣ်လၢမဲာ်သကိးမဲာ် ဒီးပဃ့ကညးလၢသရၣ်ဝဲဒၣ် ကဟဲဒီးကနၣ်န့ၢ်တၢ်ထုကဖၣ် တဟါညါဒ်ပက့ၤတၢ်ဆၢကတီၢ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ် ပှၤလၢအဲၣ်ဒိးပာ်ဖျါထီၣ်တၢ်ထုကဖၣ်အဂ့ၢ်သ့ၣ်တဖၣ် ပာ်ဖျါတဟါညါသရၣ်ဒိၣ် ဝဲဒၣ်ကဘါထုကဖၣ်န့ၣ်လီၤ. လၢ YouTube ကျါဒ်ပကွၢ်မဲာ်တဖျါဝံၤ အိၣ်ဒံးဝဲဒၣ် 58 ဂၤ အဃိသတးန့ၣ် တဟါညါအံၤ ပဝဲလၢအဲၣ်ဒိးပာ်ဖျါထီၣ် တၢ်ထုကဖၣ်အဂ့ၢ်သ့ၣ်တဖၣ်မ့ၢ်အိၣ်ဒီးပာ်ဖျါထီၣ် ပှၤလၢအဲၣ်ဒိးကတိၤတၢ် ဖံလါစ့ ပအဲၣ်ဒိးဟ့ၣ်ဆူနၤတၢ်ဆၢကတီၢ် နပာ်ဖျါတၢ်ထုကဖၣ်မလဲၣ်. နၢ်ဟူ နၢ်ဟူ. ယအိၣ်ကသံၣ်ဖီၣ် ဖဲကစၢ်ယွၤအဘျုးအဖှိၣ်လီၤ. အိၣ်ဆူၣ်အိၣ်ချ့ခဲအံၤ ဒီးယဖိခွါတဂၤသးပှၢ်မၤန့ၢ်တၢ် ဆါဒ်သိးယၤအီၤလီၤ, တလီၤသူယီၤက့အီၤလီၤ. ယဖိခွါအသဒါတဂၤန့ၣ်အီၤန့ၣ် မၤဒိးန့ၢ်ဘၣ်တၢ်ပဒိၣ်ဆါ မ့ၢ် မ့ၢ် ယဖိခွါအဒိၣ်ကတၢၢ်န့ၣ် ဆီးချိုသွေးတိုး မ့ၢ် အဝဲအမံၤဒ်လဲၣ်ဖံ စီၤကီၢ်ထူ စီၤကီၢ်ထူ နံၣ်စၢ် စီၤကီၢ်ထူအီၤန့ၣ် စီၤကီၢ်ထူအီၤန့ၣ် ဆီးချို စီၤဆၣ်ထူအီၤန့ၣ် ဒ်သိးယၤလီၤ နလီၤသွေးတိုးက့န့ၣ် မၤန့ၢ် heart attack တဘျီအံၤ ဒီးယဖိခွါအသဒါအီၤန့ၣ် တၢ်န့ၣ် တၢ်ပဒိၣ်ဆါဘၣ် မၤန့ၢ်တၢ်ပဒိၣ်ဆါ မ့ၢ် ဒီး စီၤကီၢ်ထူအီၤဒိၣ်ကတၢၢ် အဝဲန့ၣ်န့ၣ် သွေးတိုးဆီးချို မ့ၢ် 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 တၢ်ဘျုးနီၤဖံ ထံပီ အဲၣ်ဒိးတဲဒံးဧါ. မ့ၢ် ယသူၣ်ဆါ ဒီးပညါစ့သးအီၤ, နၢ်ဟူ တၢ်မနုၤလဲၣ်, တၢ်ပအူ, မ့ၢ်, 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 လၢပဒီပုၢ်ဝဲၢ်လံ Novelin တဲ အလဲၤဘ့ တစူၢ်တစူၢ် ပျီပူၤ, တစူၢ်တစူၢ်, တ့ၢ်ဆိၣ်ဟါ, တ့ၢ်ဆိၣ်, ကီအံၤတရှဲ, ပှၤအဂၤမတၤအိၣ်ဒ်လဲၣ် ပတထံၣ်အမဲာ်လီၤ. မ့ၢ်, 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 လ့ဝါထူ, မ့ၢ်, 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 မတၤအိၣ်ဒ်လဲၣ်, အဲၣ်ဒိးပာ်ဖျါတၢ်ထုကဖၣ်, ထါညါသရၣ်ဟဲအိၣ်ခိးဝဲ ကၠုၣ်ဒီးကၠုၣ်ကဲ အဝဲဒ်ဘါထုကဖၣ်ပနာ်သပှၢ်ကတၢၢ်လၢဘျါခဲလၢာ်လီၤ. လၢာ်လံဧါ, မ့ၢ်လၢာ်ယကကွၢ်လၢ YouTube တဖၣ်နီၤ, YouTube တဖၣ်စ့ၢ်ကီးအိၣ်ဖျါထီၣ်မူကဲ, ဒီပုၢ်ဝဲၢ် Novelin တဂၤလီၤ. ကဲ, ယကလဲၤဟံးတၢ်ထုကဖၣ်အဂ့ၢ်ဒီး သရၣ်ကဘါထုကဖၣ်, ဘါထုကဖၣ်သကိးတၢ်သးတဖျၢၣ်ဃီ ပဒီပုၢ်ဝဲၢ်ဘၣ်ဘျုးမၢဝဲဒၣ်ကွဲးဃာ်မဲာ်ချံ, ယကတဲတစဲးဖိသ့, မ့ၢ်မ့ၢ်သ့သ့သ့, အလၢခီဖျိလၢပှၤဆူးပှၤဆါသ့ၣ်တဖၣ်မ့ၢ်နီၤ, ယအဲၣ်ဒိးတဲနၢ်ပၢၢ်အါထီၣ်ပှၤတစဲးလီၤ. တၢ်လၢကစၢ်ယွၤန့ၣ် အဝဲဖဲဒၣ်အသးအိၣ်မၤဘျါပှၤတဖၣ်န့ၣ် မၤဘျါဝဲသ့လီၤမ့ၢ်နီၤ. ပထံၣ်ဘၣ်ဝဲဒၣ်လၢကစၢ်ခရံာ်စ့ၢ်ကီးန့ၣ် တမၤဘျါပှၤခဲလၢာ်ခဲဆ့ဘၣ်. ဘၣ်ဆၣ်သနာ်က့ဒီး ပှၤလၢအကြၢးဒီးတၢ်မၤဘျါတဖၣ်န့ၣ် အဝဲဒၣ်မၤဘျါက့ၤအီၤကစီဒီလီၤ. အဃိဒၣ်န့ၣ် ပကဘၣ်အိၣ်မူစ့ၢ်ကီးလၢ ကြၢးဒီးယွၤတၢ်မၤဘျါအဂီၢ်နီၤ. ဒ်သိးပကကြၢးဒီးယွၤတၢ်မၤဘျါအဂီၢ်န့ၣ် ဘၣ်ကတဲာ်ကတီၤစ့ၢ်ကီးပတၢ်အိၣ်မူအလီၢ်ဝဲဒၣ်စ့ၢ်ကီးလီၤ. ကွၢ်ကဒါက့ၤလၢလံာ်စီဆှံအပူၤလၢဘၣ်ဃးဒီး တၢ်မၤဘျါအဂ့ၢ်န့ၣ် လံာ်မးသဲအဆၢဒိၣ် 4, 23, 24 န့ၣ် ပကထံၣ်ဘၣ်ဝဲဒၣ်ဖဲန့ၣ်မ့ၢ်နီၤ. ယ့ၣ်ၡူးဟးဝ့ၤဝီၤတၢ်လၢကၤလံၤလါဒီကီၢ်ညါ, ဒီးသိၣ်က့ၤသီက့ၤတၢ်လၢဘူၣ်ဘျီၣ်တဖၣ်အပူၤ, ဒီးစံၣ်တဲၤတဲလီၤဘီဧိၤမုၢ်အီၤအတၢ်သးခုကစီၣ်, ဒီးမၤဘျါက့ၤကယဲၢ်တၢ်ဆူးတၢ်ဆါဒီးကယဲၢ်တၢ်အက့အကွဲၢ်လၢပှၤဂီၢ်မုၢ်အကျါကိးမံၤဒဲးလီၤ. ကိးမံၤဒဲး တၢ်ဆူးတၢ်ဆါတၢ်အက့အကွဲၢ်ကိးမံၤဒဲးန့ၣ် ကစၢ်ယ့ၣ်ၡူးခရံာ်န့ၣ်မၤဘျါဝဲသ့ခဲလၢာ်ခဲဆ့လီၤ. အဆၢဖိ 24 န့ၣ်, ဒီးအမံၤဟူထီၣ်သါလီၤလၢကီၢ်စူၤရံဒီကီၢ်ညါ, ဒီးပှၤဟဲစိာ်ကယဲၢ်ပှၤလၢအမၤတကဲဘၣ်ခဲလၢာ်, ပှၤဘၣ်ဆူးဘၣ်ဆါ, ဒီးတၢ်ဆိးက့မံနီၤအကလုာ်ကလုာ်, ဒီးပှၤလၢတၢ်နါအိၣ်လၢအလိၤ, ဒီးပှၤလၢအပျုၤ, ဒီးပှၤသံတခီဘၣ်သ့ၣ်တဖၣ်, ဒီးအဝဲဒၣ်မၤဘျါက့ၤအီၤလီၤ. တၢ်ဝံတၢ်နါမ့ၢ်ဂ့ၤ, တၢ်ဆူးတၢ်ဆါလၢဒ်လဲၣ်ဒ်လဲၣ်တကလုာ်မ့ၢ်ဂ့ၤန့ၣ်ဒီး, ပမ့ၢ်နာ်ကစၢ်ယွၤန့ၣ် အဝဲဘျါဝဲသ့ညီညီလီၤ. အတလိၣ်ပသးဟးဂီၤဘၣ်. ဒီးပကဘၣ်အိၣ်ဒီးတၢ်နာ်တခါန့ၣ် ပဘၣ်ပာ်လီၤပတၢ်နာ်ယိာ်ယိာ်ကျၢၤကျၢၤမ့ၢ်နီၤ. တမ့ၢ်ထဲလၢသရၣ်သမါလၢဘါန့ၢ်တၢ်လၢပဂီၢ် ပနီၢ်ကစၢ်ပကဘၣ်နာ်စ့ၢ်ကီး ကစၢ်ယ့ၣ်ၡူးခရံာ်တဲဒၣ်, နတၢ်နာ်န့ၣ် အဝဲကူၣ်က့ၤခီၣ်က့ၤနၤလီၤ. လၢစီၤပီလူးအစိၤ, စီၤပ့းတရူးအစိၤ, စီၤဖံလံးပူးအစိၤ, ပှၤဆူးပှၤဆါအါအါဂီၢ်ဂီၢ်န့ၣ် ဘျါက့ၤဝဲဒၣ် လၢတၢ်စူၢ်တၢ်နာ် လၢတၢ်ထုကဖၣ်လီၤ. အဃိဒီး ယအဲၣ်ဒိးတဲ နၢ်ပၢၢ်ပှၤကိးဂၤဒဲး, တၢ်ဆူးတၢ်ဆါမ့ၢ်ဒိၣ်ထဲလဲၣ်ဒိၣ်ဘၣ်ဆၣ်ဝဲ, တၢ်ဆါအဝဲအံၤန့ၣ် တဘၣ်သ့သးစဲကဲၣ်ဆိးဒီးဆိကမိၣ်ကဝီၤလၢအဖီခိၣ်တဂ့ၤ. မ့မ့ၢ်တခီန့ၣ် သးစဲကစၢ်ယွၤအတၢ်မၤဘျါနၤဒီး နကမၤတၢ်လၢကစၢ်ယွၤအဂီၢ်မနုၤလဲၣ်မ့ၢ်နီၤ. အဝဲန့ၣ်ဒီး ကမ့ၢ်တၢ်လၢတၢ်ပှဲၤလၢကစၢ်ယွၤအတၢ်ဆိၣ်ဂ့ၤတၢ်မၤဘျါလၢပဂီၢ်န့ၣ်လီၤ. ပထံၣ်ဘၣ်လၢကစၢ်ယ့ၣ်ၡူးခရံာ်န့ၣ် အဝဲမၤဘျါတၢ်ဆါထီဘိလီၤ. လၢလံာ်မးသဲအဆၢဒိၣ် 9 အဆၢဖိ 35 ဖဲန့ၣ်စ့ၢ်ကီး ပကထံၣ်ဘၣ်ဝဲဒၣ်လၢ ယ့ၣ်ၡူးဟးဝ့ၤဝီၤတၢ်လၢကိၣ်ခူကိၣ်ဂ့ၢ် ကိၢ်ဒူကိၢ်သဝီ, ဒီးသိၣ်က့ၤသီက့ၤတၢ်လၢဘူၣ်ဘျီၣ်အပူၤ, ဒီးစံၣ်တဲၤတဲလီၤဘီမုၢ်အတၢ်သးခုကစီၣ်, ဒီးမၤဘျါက့ၤကယဲၢ်တၢ်ဆူးတၢ်ဆါ, ဒီးတၢ်အက့အကွဲၢ်ခဲလၢာ်လီၤ. ဝ့ၢ်တဝ့ၢ်ဒီးတဝ့ၢ်, သဝီတဖျၢၣ်ဘၣ်တဖျၢၣ် ဖဲကစၢ်ယ့ၣ်ၡူးခရံာ်လဲၤစံၣ်တဲၤတဲလီၤတၢ်အလီၢ်န့ၣ် တပာ်လီၤတဲာ်ပှၤဆူးပှၤဆါသ့ၣ်တဖၣ်နီတဂၤဘၣ်. ကယဲၢ်မ့ၢ်ပှၤဆူးပှၤဆါခဲလၢာ်န့ၣ် မၤဘျါက့ၤဝဲဒၣ်လီၤ. ဒ်န့ၣ်အသိး ပဝဲဒၣ်မုၢ်မဆါတနံၤညါအံၤစ့ၢ်ကီးန့ၣ် ကစၢ်ခရံာ်န့ၣ် သးအိၣ်မၤဘျါပှၤကစီဒီ, အဃိန့ၣ်ဒီး ပဘၣ်ဟဲဆူကစၢ်ယ့ၣ်ၡူးခရံာ်အအိၣ် လၢတၢ်ပှၤဂၤလိာ်သး လၢတၢ်စူၢ်တၢ်နာ်အပူၤန့ၣ် မ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. န့ၣ် တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤဝဲဒၣ်လၢမုၢ်ဟါနၣ်ရံၣ်န့ၣ်လီၤ. တၢ်ဘျုး, တၢ်ထုကဖၣ်အဂ့ၢ်အဝဲ ဘၣ်ဘျုးတံၤ စူၢ် ဖံလါစ့ နီၢ်လိသွံကၠီၤကၠ့ၣ် ဖိခွါဆၣ်ထူ ကီၢ်ထူ နီၢ်လိသွံကၠီၤကၠ့ၣ် ကဲမ့ၢ်စံးန့ၣ်ဒီး ပကအိၣ်ဒီးတၢ်နာ်တၢ်ထုကဖၣ်မ့ၢ်နီၤ, တၢ်ညါပကအိၣ်ဒီးတၢ်စူၢ်တၢ်နာ်လၢတၢ်ထုကဖၣ် လၢတၢ်သးတဖျၢၣ်ဃီပူၤန့ၣ်ဒီး ပကပာ်လီၤသကိးတၢ်စူၢ်တၢ်နာ် ဒီးကဘၣ်ထုကဖၣ်သကိး ဒ်ကစၢ်ခရံာ်မ့ၢ်ကစၢ်လၢအသ့တၢ်လၢာ်, ယွၤမ့ၢ်ကစၢ်လၢသးအိၣ်ပှၤ, ယွၤမ့ၢ်အနၢ်ဟူပတၢ်ထုကဖၣ်လၢလီၢ်အယံၤလီၢ်အဘူး လီၢ်ကိးပူၤဒဲးအသိးန့ၣ်ဒီး တဟါညါပကဘၣ်ထုကဖၣ်သကိးလၢမုၢ်ဟါနၣ်ရံၣ်န့ၣ်တက့ၢ်. ပပၢ်စီဆှံလၢမူခိၣ်ကစၢ်ယွၤဧၢ, မ်ကစၢ်မံၤကဘၣ်တၢ်စံးထီၣ်ပတြၢၤဒီးဘၣ်တၢ်မၤလၤမၤကပီၤက့ၤစိၤစိၤဃၣ်ဃၣ်တက့ၢ်. မုၢ်ဟါနၣ်ရံၣ်ပအိၣ်ဒီးတၢ်ဒုးသ့ၣ်ညါလီၤက့ၤပသးလၢ တၢ်ဂ့ၢ်တၢ်ကျိၤလၢဘၣ်ဃးဒီးလံာ်စီဆှံတၢ်ကွဲးလၢအမ့ၢ်တၢ်ဒဲးဘးဘူၣ်လဲဒီးယွၤတၢ်ဟ့ၣ်, တၢ်ဒဲးဘးဘူၣ်လဲမ့ၢ်ဟဲစိာ်ထီၣ်တၢ်ကီတၢ်ခဲတၢ်ဖှီၣ်တၢ်ယာ်တၢ်ဆူးတၢ်ဆါတၢ်သံတၢ်ပှၢ်ဘၣ်ဆၣ်သနာ်က့ ယွၤတၢ်ဟ့ၣ်န့ၣ်မ့ၢ်တၢ်မူအထူအယိာ်, ယွၤတၢ်ဟ့ၣ်မ့ၢ်တၢ်ပျၢ်တၢ်ဒဲးဘး, ယွၤတၢ်ဟ့ၣ်န့ၣ်မ့ၢ်ဝဲဒၣ် တၢ်ဒုးကဲထီၣ်က့ၤပှၤလၢယွၤအဖိလီၤ. အဃိန့ၣ်ဒီး ပစံးဘျုးကစၢ်ဘျုးဖှိၣ်ဒိၣ်မးလီၤ. မုၢ်ဟါနၣ်ရံၣ်ပအိၣ်ဒီးပှၤဆူးပှၤဆါသ့ၣ်တဖၣ်အါမး ဒီးလၢအကါတနီၤန့ၣ် ပထံၣ်ဘၣ်ဝဲဒၣ် တံၤဘၣ်ဘျုး ကွဲးပာ်အမဲာ်ချံန့ၣ်လီၤ. လၢတၢ်မဲာ်ချံအံၤကထံၣ်ထီၣ်တၢ်အဂီၢ်လၢကစၢ်ယ့ၣ်ၡူးခရံာ်အစိၤန့ၣ် မၤဘျါဝဲဒၣ်လၢတၢ်စိတၢ်ကမီၤအပူၤဒီးတကွဲးဝဲဘၣ်. ဘၣ်ဆၣ်သနာ်က့ဒီး ခဲအံၤန့ၣ် တၢ်ကူၣ်ဘၣ်ကူၣ်သ့အစိၤသ့ၣ်န့ၣ်ဒီးဘၣ်တၢ်ကွဲးအီၤ, ဘၣ်ဆၣ်သနာ်က့ဒီး တၢ်ဒုးထံၣ်ထီၣ်က့ၤတၢ်န့ၣ် အိၣ်လၢကစၢ်ယ့ၣ်ၡူးခရံာ်အစိကမီၤအပူၤလီၤ. အဃိဒီးဆိၣ်ဂ့ၤက့ၤနဖိခွါတဂၤအံၤ, ဆိအီၤဒီးမၤဘျါက့ၤအီၤတက့ၢ်. တၢ်လၢမၤတံာ်တာ်မဲာ်ချံခဲလၢာ်လၢနစၢ်ဖိယ့ၣ်ၡူးခရံာ်အမံၤန့ၣ် မ်ကဟးထီၣ်ကွံာ်တက့ၢ်. ဒ်အသိးစ့ၢ်ကီး ပအိၣ်စ့ၢ်ကီးဒီး တံၤပီကၠီၣ် လၢဆူးဆါတဘျါဒံးဘၣ် အတၢ်ပာ်ဖျါဒ်အမ့ၢ် ကီယီဂၤန့ၣ်လီၤ. ကစၢ်သးဘိယွၤဧၢ, နမ့ၢ်ကစၢ်လၢမၤဘျါက့ၤ တၢ်ဃံကွဲတၢ်ဆူးတၢ်ဆါလီၤ. ကီယီဂၤလၢအမ့ၢ် ဃံကွဲဂံၢ်စၢ်ဘါစၢ်, ဃံကွဲညိးဆါသ့ၣ်တဖၣ်န့ၣ် ကဘျါက့ၤအဂီၢ်, ဒ်န့ၣ်ကလုၢ်ကထါကွဲးအသး ယမ့ၢ်ကစၢ်လၢအဒုးဟဲက့ၤတၢ်အဃံအိၣ်ဒီးတၢ်သးသမူအသိး, တၢ်ဃံလၢအကျးသ့ၣ်တဖၣ်ဟဲက့ၤဝဲအသိးန့ၣ်, ဆိၣ်ဂ့ၤက့ၤနဖိခွါတဂၤအံၤဒီးဟ့ၣ်လီၤတၢ်ဆိၣ်ဂ့ၤတၢ်မၤဘျါလၢအဂီၢ်, တၢ်လၢအဒုးကဲထီၣ်ကီယီဂၤတၢ်ဆူးတၢ်ဆါသ့ၣ်တဖၣ် လၢကစၢ်ယ့ၣ်ၡူးခရံာ်အမံၤန့ၣ် မ်ကဟးထီၣ်ကွံာ်တက့ၢ်. ပအိၣ်စ့ၢ်ကီးဒီး ဖံလါစ့ နီၢ်လိသွံကၠီၤကၠ့ၣ်တၢ်ဆူးတၢ်ဆါလီၤ. ကစၢ်ဧၢ, မ့ၢ်ဘျုးနမိၢ်တၢ်ဆိၣ်ဂ့ၤဆိၣ်ဝါနပာ်မူဒံးအီၤ, တတုၤဆူတဟါဂီၤဘၣ်ဆၣ်ဒီးဘၣ်အိၣ်က့ၤသံဖီန့ၣ်လီၤ. သးဖျၢၣ်မ့ၢ်နတ့လီၤပာ်လီၤအီၤ, ယွၤမၤကွၢ်ပှၤအသးဒီးပှၤအကလံၤလီၤ. အဃိဒီးသးဖျၢၣ်တဖျၢၣ်လၢအကျိၤအံၤန့ၣ် ကစၢ်ဧၢ, နဘှီလိာ်ဘှီဘၣ်န့ၣ်သ့လီၤ. လၢကသံၣ်ဖီအစိကမီၤဒၣ်ဝဲတမ့ၢ် လၢယွၤပကစၢ်ယ့ၣ်ၡူးခရံာ်အမံၤစီဆှံအစိကမီၤဒၣ်ဝဲန့ၣ်, မ်သွံၣ်ကျိၤသ့ၣ်တဖၣ်ကအိးထီၣ်က့ၤတၢ်ဘၣ်လီၤဘၣ်စး, တၢ်လၢအမၤအံးလီၤကွံာ်အသွံၣ်ကျိၤလၢအမ့ၢ်တၢ်အသိအချါမ့ၢ်ဂ့ၤ, တၢ်တဘၣ်လီၤဘၣ်စးတမံၤလၢ်လၢ်စ့ၢ်ကီး, လၢပကစၢ်ယ့ၣ်ၡူးခရံာ်အမံၤမ်ကဟးထီၣ်ကွံာ်စ့ၢ်ကီးတက့ၢ်. အိၣ်စ့ၢ်ကီးဒီးဖိခွါဆၣ်ထူ လၢအမ့ၢ်နီၢ်လိသွံကၠီၤကၠ့ၣ်စ့ၢ်ကီးလီၤ. ဘၣ်ဃးဒီးတၢ်လီၤစၢၤလီၤသွဲၣ် လၢမိၢ်အနီၢ်လိသွံကၠီၤကၠ့ၣ် လၢတၢ်လီၤစၢၤလီၤသွဲၣ် မ့ၢ်အိၣ်လၢအလိၤတမံၤမံၤဒီး လၢယ့ၣ်ၡူးခရံာ်အမံၤန့ၣ် မ်ကထူၣ်ဖျဲးကွံာ်ဒီးခဲကနံၣ်အံၤတက့ၢ်. ယွၤဧၢ, ဆိၣ်ဂ့ၤက့ၤနဖိခွါဆၣ်ထူတဂၤအံၤဒီး မၤဘျါက့ၤနီၢ်လိသွံကၠီၤကၠ့ၣ်သ့ၣ်တဖၣ်စ့ၢ်ကီး, ကီၢ်ထူ အိၣ်ဒီးဆံးယိၤတၢ်ဆူးတၢ်ဆါလီၤကစၢ်ဧၢ. နတ့လီၤပာ်လီၤပှၤလၢမုၢ်ဆါတနံၤန့ၣ် အဂ့ၤလီၤဘၣ်ဆၣ်ဒီး ဘၣ်မနုၤလၢတၢ်ဆါသ့ၣ်တဖၣ်ကပာ်ဘၣ်ပှၤလဲၣ်. ခီဖျိတၢ်အီၣ်တၢ်အီအဃိမ့ၢ်ဂ့ၤ, လၢတၢ်စူၢ်တၢ်ပျၢ်အဃိမ့ၢ်ဂ့ၤ, လၢပတၢ်အီၣ်တၢ်အီလၢဟီၣ်ခိၣ်မုၢ်ဆါတနံၤအံၤလၢတၢ်ကူၣ်ဘၣ်ကူၣ်သ့ တၢ်စူၢ်တၢ်ပျၢ်အါမံၤအဃိဒီး ပကဲထီၣ်တၢ်ဒ်န့ၣ်လီၤ. ပသ့ၣ်ညါလီၤ. ဘၣ်ဆၣ်ဒီးကစၢ်ဧၢပျၢ်ပတၢ်ဒဲးဘး, ဆိၣ်ဂ့ၤက့ၤနဖိခွါကီၢ်ထူတဂၤအံၤဒီး ဟ့ၣ်လီၤတၢ်မၤဘျါလၢဆံးယိၤတၢ်ဆူးတၢ်ဆါသ့ၣ်တဖၣ် ကဘျါက့ၤအဂီၢ်တက့ၢ်. တၢ်အၢလၢဒုးကဲထီၣ်ဆံးယိၤတၢ်ဆူးတၢ်ဆါန့ၣ် လၢပကစၢ်ယ့ၣ်ၡူးခရံာ်အမံၤန့ၣ် မ်ကဟးထီၣ်ကွံာ်စ့ၢ်ကီးတက့ၢ်. စီၤသဒါ ပသိးတၢ်ဆါလီၤကစၢ်ဧၢ, ပသိးန့ၣ်မ့ၢ်တၢ်လၢအရ့ဒိၣ်ဒိၣ်မး လၢကဘၣ်မၤတၢ် ကဘၣ်သးသးသးလီၤတၢ်အဂီၢ်န့ၣ် ကဘၣ်တူၢ်လိာ်ကလံၤအဂီၢ်န့ၣ်လီၤ. လၢပသိးအံၤမ့ၢ်တဂ့ၤန့ၣ် ကဲထီၣ်တၢ်ဆူးတၢ်ဆါဖးဒိၣ်လီၤ. အဃိဒီးခဲအံၤပသိးအံၤ ယွၤဧၢ ဆိၣ်ဂ့ၤသးကညီၤဘၣ်အီၤ, ဘှီလိာ်ဘှီဘၣ်န့ၢ်က့ၤပသိးအံၤလၢအဟးဂူာ်ဟးဂီၤတဂ့ၤတဝါခဲလၢာ် တၢ်ဆူးတၢ်ဆါစူၢ်ပျၢ်ခဲလၢာ် လၢပကစၢ်ယ့ၣ်ၡူးခရံာ်အမံၤမ်ကဟးထီၣ်ကွံာ်, တၢ်အၢလၢအမၤဟးဂီၤက့ၤပသိးအံၤန့ၣ် မ်ကဟးထီၣ်ကွံာ် လၢပကစၢ်ယ့ၣ်ၡူးခရံာ်အမံၤစီဆှံအစိကမီၤအဃိဒီး မ်ကဒိးန့ၢ်က့ၤတၢ်မၤဘျါက့ၤလၢမုၢ်ဟါနၣ်ရံၣ်စ့ၢ်ကီးန့ၣ်တက့ၢ်. စီၤလ့ဝါထူ ပထံၣ်ဘၣ်စ့ၢ်ကီးလၢ အိၣ်ဒီးပှံၢ် cancer န့ၣ်လီၤ. ကစၢ်ဧၢ, ပှံၢ် cancer မ့ၢ်ဂ့ၤ, မနုၤမတၤမ့ၢ်ဂ့ၤန့ၣ်ဒီး နတ့လီၤပာ်လီၤပှၤတမ့ၢ်လၢ ပကဘၣ်ဟးသံနါစိၤဘၣ်. နတ့လီၤပာ်လီၤပှၤလၢပသးသမူအဂီၢ်နံၣ် 70 လီၤ. အဃိလၢ 70 တပှၢ်တၢ်ဒံးဘၣ်လၢတၢ်ဆူးတၢ်ဆါလၢကဲထီၣ်သးသ့ၣ်တဖၣ်အံၤန့ၣ် ပနာ်လၢမ့ၢ်ဒၣ်မုၣ်ကီၤလံၢ်တၢ်မၤတြီမၤတံာ်တာ်အဃိ, ပှံၢ်တၢ်ဆါ cancer တၢ်ဆါခဲလၢာ် လၢယ့ၣ်ၡူးခရံာ်အမံၤန့ၣ် ပယါဘျါအီၤဒီးပဟီထီၣ်ကွံာ်အီၤ မ်ကဟးထီၣ်ကွံာ်လၢ စီၤလ့ဝါထူတဂၤအပူၤလၢနၤဒီးဆၢကတီၢ်တက့ၢ်. ကယဲၢ်မ့ၢ်ပှံၢ် cancer သ့ၣ်တဖၣ်ခဲလၢာ်လၢယ့ၣ်ၡူးအမံၤန့ၣ် မ်ကဟးထီၣ်ကွံာ်တက့ၢ်. တုၤဆူညါ ပဆိၣ်ဂ့ၤကစၢ်ဖိခွါတဂၤအံၤအပှံၢ် လၢပၢ်ဒီးဖိသးစီဆှံကစၢ်အမံၤအပူၤ, ယွၤဧၢ, ထိးအီၤလၢနစုစီဆှံအစိကမီၤ, မၤဘၣ်လီၤဘၣ်စးက့ၤအပှံၢ်သ့ၣ်တဖၣ်, ကသံၣ်ဖီလၢအီဝဲဆဲးဝဲမ့ၢ်ဂ့ၤ, ယွၤကဆိၣ်ဂ့ၤက့ၤထံဂုၤနိၣ်တၢ်အီၣ်တၢ်အီခဲလၢာ်ခဲဆ့ဒီး ဒုးဘၣ်လီၤဘၣ်စးက့ၤပှံာ်သ့ၣ်တဖၣ်ဒီး လဲလိာ်ဘၣ်က့ၤပှံာ်လၢအဂ့ၤ လၢကဒိးတၢ်ဘၣ်ဘျါက့ၤအဂီၢ်စ့ၢ်ကီးတက့ၢ်. အိၣ်စ့ၢ်ကီးဒီး ညါစံးသးအဝၤ နီၢ်ကစၢ်ဒၣ်ဝဲ အိၣ်ဒီးစံၣ်စိၤတၢ်ဆူးတၢ်ဆါ ဒီးဟၢဖၢပအူတၢ်ဆါသ့ၣ်တဖၣ်န့ၣ် ကဘျါက့ၤဂ့ၤဂ့ၤဘၣ်ဘၣ်အဂီၢ်န့ၣ် ကစၢ်ဧၢ နမၤနဲသ့လီၤ. စီၤပီလူးအဟၢဖၢဆါဘျါတသ့ဘၣ်ဆၣ်သနာ်က့ဒီး နဘျုးနဖှိၣ်အါဝဲလၢအဂီၢ်အသိးန့ၣ် နဖိခွါတဂၤအံၤလၢအတၢ်ဟၢဖၢပအူတၢ်ဆါကဘျါက့ၤအဂီၢ်ဒီး ပဃ့လီၤ. ဘၣ်ဆၣ်ဒီးကစၢ်ဧၢ နမ့ၢ်တဟ့ၣ်အီၤန့ၣ်ဒီး ပတတြီဆူဆၢဂီၤနတၢ်ဘၣ်အသးဘၣ်. ဘၣ်ဆၣ်နကဟ့ၣ်အီၤတၢ်ဂံၢ်တၢ်ဘါလၢအပှဲၤ လၢတၢ်ဟၢဖၢပအူတၢ်ဆါကဘျါက့ၤဝဲ စံၣ်စိၤတၢ်ဆါသ့ၣ်တဖၣ်ကဘျါက့ၤဝဲအဂီၢ်န့ၣ် ဘါထုကဖၣ် လၢပှၤနစၤရ့းဖိယ့ၣ်ၡူးခရံာ်လၢအမူဝဲတဂၤအမံၤအပူၤ လၢအမၤဘျါက့ၤပှၤတၢ်ဆူးတၢ်ဆါလၢ ဟီၣ်ခိၣ်အစိၤ လၢကစၢ်ခရံာ်ဟဲလီၤအစိၤ မၤဘျါက့ၤတၢ်ဆူးတၢ်ဆါကိးမံၤဒဲးအသိးန့ၣ် တဟါညါအံၤ ကစၢ်ဧၢ ဆိၣ်ဂ့ၤမၤဘျါက့ၤနဖိခွါတဂၤအစံၣ်စိၤ အဟၢဖၢပအူတၢ်ဆါသ့ၣ်တဖၣ်စ့ၢ်ကီး ကယဲၢ်မ့ၢ်စံၣ်စိၤတၢ်ဆါခဲလၢာ်လၢယ့ၣ်ၡူးခရံာ်အမံၤန့ၣ် မ်ကဟးထီၣ်ကွံာ်စ့ၢ်ကီးန့ၣ်တက့ၢ်. နိၣ်ဘဲလ့ ကိၣ်ယူၣ် ဘၣ်တံာ်တာ်အီၤ လၢတၢ်အီၣ်တၢ်အီ တၢ်သးသးလီၤလၢကိၣ်ယူၣ်အပူၤလၢဘၣ်တံာ်တာ်အီၤ လၢကိၣ်ယူၣ်လၢအမၤတံာ်တာ်အီၤခဲလၢာ်ခဲဆ့ တဟါညါအံၤလၢ နိၣ်ဘဲလ့တဂၤအံၤအကိၣ်ယူၣ်အပူၤ ကယဲၢ်တၢ်ဆူးတၢ်ဆါလၢအအိၣ်လၢအကိၣ်အပူၤလၢအနီၣ်တံာ်ကာ်သးခဲလၢာ် လၢယ့ၣ်ၡူးခရံာ်အမံၤန့ၣ် မ်ကဟးထီၣ်ကွံာ်တက့ၢ်. ခဲအံၤလၢတၢ်နာ်ပကစၢ်ယ့ၣ်ၡူးခရံာ်အမံၤန့ၣ် ဘါထုကဖၣ်ဆိၣ်ဂ့ၤ နိၣ်ဘဲလ့တဂၤအံၤအကိၣ်ယူၣ်အံၤ တၢ်လၢမၤတံာ်တာ်အီၤလၢအကိၣ်ပူၤခဲလၢာ် ပထုးထီၣ်ကွံာ်အီၤ ပနီၣ်ထုးထီၣ်ကွံာ်အီၤ လၢကစၢ်ယ့ၣ်ၡူးအမံၤအပူၤ မ်ကဟးထီၣ်ကွံာ်လၢကိၣ်ပူၤခဲလၢာ်ခဲဆ့ မ့ၢ်အီၣ်ဘၣ်အီဘၣ်တၢ်တဂ့ၤတဝါ မုၢ်ကလ့ၤအစုအပျၢ်သီတမံၤမံၤဒီး လၢပကစၢ်ယ့ၣ်ၡူးခရံာ်အမံၤစီဆှံအစိကမီၤအဃိန့ၣ် မ်ကဘှီထီၣ်ကွံာ်အီၤခဲလၢာ်ခဲဆ့ လၢနတၢ်ဆၢကတီၢ်အံၤတက့ၢ်. လၢယွၤပကစၢ်ဘျုးအဖှိၣ်တၢ်ဆိၣ်ဂ့ၤတၢ်စီဆှံအစိကမီၤအဃိ နိၣ်ဘဲလ့ကဒိးန့ၢ်က့ၤတၢ်မၤဘျါက့ၤလၢကိၣ်ယူၣ်တၢ်ဆါ ဆိၣ်ဂ့ၤက့ၤဘၣ်တက့ၢ်. ဒ်န့ၣ်အသိးကစၢ်ဧၢ, နဖိမုၣ်ဖိခွါလၢအပာ်ဖျါထီၣ်အသးလၢ တၢ်ဂီၤပူၤခဲလၢာ်ခဲဆ့ လၢပထံၣ်အဂီၢ်မ့ၢ်ဂ့ၤ ပထံၣ်အဂီၢ်မ့ၢ်ဂ့ၤ, ဘါထုကဖၣ် ပယၤထီၣ်ပစုဒီးပဆိၣ်ဂ့ၤအဝဲသ့ၣ်တဖၣ် လၢပၢ်ကစၢ် ဖိခွါကစၢ်ဒီးသးစီဆှံကစၢ်အမံၤအပူၤန့ၣ်လီၤ. ကစၢ်ဧၢ, နစိနီၢ်ကမီၤလၢအဒိၣ်ဝဲ လၢနမၤလၢအတ့ၢ်ပှၤဆူးပှၤဆါလၢပျၢၤ လၢနၢမူလၢအခိၣ်ချၢ ကယဲၢ်တၢ်ဆူးတၢ်ဆါတၢ်က့တၢ်ကွဲးခဲလၢာ်နမၤဘျါတ့ၢ်အသိးန့ၣ် မုၢ်ဟါနၣ်ရံၣ် နဖိမုၣ်ဖိခွါလၢပထံၣ်အီၤကိးဒံနီၢ်ဂၤဒဲး လၢကစၢ်ယ့ၣ်ၡူးအမံၤအပူၤန့ၣ် မ်ကဒိးန့ၢ်က့ၤတၢ်မၤဘျါက့ၤအီၤတက့ၢ်. နသ့တၢ်လၢာ်န့ၣ်လီၤ. ကစၢ်ပအးလီၤက့ၤနဖိမုၣ်ဖိခွါသ့ၣ်တဖၣ်လၢနစုပူၤလီၤ. ဒ်နဆိၣ်ဂ့ၤ နခ့နပှၢ် စီၤပီလူး စီၤပ့းတရူး စီၤဖံလံးပူးသ့ၣ်တဖၣ် နဟ့ၣ်လီၤတၢ်မၤဘျါလၢအတၢ်ထုကဖၣ်အပူၤ, နဆိၣ်ဂ့ၤဝံယၡါယၤ လၢတၢ်မၤဘျါက့ၤ စီၤနၤမၣ် လၢချၢၣ်ဒၢသးဃ့ထီၣ်တလိၣ်, နမၤဘျါ နဟ့ၣ်လီၤတၢ်စိတၢ်ကမီၤလၢဝံယံးရမံယၤ ဝံအလံၤၡါ ဝံယၡါယၤသ့ၣ်တဖၣ် ဝံအ့လံယၤသ့ၣ်တဖၣ် လၢတၢ်မၤဘျါအသိးန့ၣ် နဟ့ၣ်လီၤဘၣ်စ့ၢ်ကီးပှၤလၢမုၢ်ဆါတနံၤညါအံၤန့ၣ်လီၤ. အဃိဒီးပစံးဘျုးနၤဒိၣ်မး, တူၢ်လိာ်ပတၢ်ထုကဖၣ်ဒီးဆိၣ်ဂ့ၤ လၢဘၣ်နဖိမုၣ်ဖိခွါလၢ အဘၣ်ဆူးဘၣ်ဆါကိးဂၤလၢအခိးကီၢ်လၢ် တၢ်မၤဘျါက့ၤလၢယွၤပကစၢ် ယ့ၣ်ၡူးခရံာ်အမံၤစီဆှံအစိကမီၤတၢ်မၤဘျါသ့ၣ်တဖၣ်အံၤန့ၣ်, ယွၤဧၢ, မ်နသူၣ်ကညီၤသးကညီၤလၢ်ဘၣ်က့ၤပှၤ, ဒီးလူလီၤဂာ်လၢနစိနီၢ်ကမီၤ ဘျုးထူးပိာ်တီၤတၢ်ဆိၣ်ဂ့ၤတၢ်မၤဘျါခဲလၢာ် လၢနဖိမုၣ်ဖိခွါပှၤကိးဂၤဒဲးအလိၤတက့ၢ်. လၢယ့ၣ်ၡူးခရံာ်ကစၢ်အမံၤအပူၤ ပဃ့ဘါထုကဖၣ်သကိးလီၤ ပပၢ်စီဆှံလၢမူခိၣ်ကစၢ်ယွၤဧၢ, အၤမ့ၣ်. ကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ဒီးခဲကနံၣ်အံၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်တၢ်အဲၣ်တၢ်ကွံ, သးစီဆှံကစၢ်တၢ်ရ့လိာ်မုာ်လိာ်, သၢဂၤတဂၤဃီ ပယွၤပကစၢ်လၢမူခိၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ တၢ်မၤဘျါ, ဒီးတၢ်ဂံၢ်ဟီၣ်က့ၤအထူအယိာ်န့ၣ်, မ်ကလူလီၤဂာ်လၢၤဘၣ်အသးလၢ ကစၢ်ယွၤအပှၤဂီၢ်မုၢ် လၢအဒိကနၣ်ကစၢ်ကလုၢ်ကထါလၢမုၢ်တနံၤကိးဂၤဒဲးအလိၤ, ဃုာ်ဒီးပှၤလၢအဘၣ်ဆူးဘၣ်ဆါလၢဆၢထၢၣ်တၢ်မၤဘျါကိးဒံနီၢ်ဂၤဒဲးအလိၤ, ဒီးကဒိးန့ၢ်တၢ်မၤမုာ်မၤခုၣ်မၤဘျုးမၤဘျါက့ၤပှၤကိးဒံနီၢ်ဂၤဒဲး, ပၢဆှၢကဟုကယာ်လၢ်က့ၤပှၤခဲအံၤဒီးဆူညါ, ဒီးအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး, ကစၢ်ဆိၣ်ဂ့ၤ